တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၣ်သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, တကးဒံးဘၣ် မုၢ်စ့ၢ်ကီးမုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပှဲၤတၢ်ခွဲးတၢ်ယာ်ဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤ ဒ်သိးပဒိးဒီး ပကရ့လိာ်မုာ်လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ်ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤ ဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲးလီၤ. အဝဲသ့ၣ်တဖၣ်န့ၣ် ပထံၣ်ဘၣ်လၢသးအိၣ်ဒီးမၤလၤကပီၤ ကစၢ်သးဘိယွၤလၢတၢ်သ့လၢအိၣ်ဒီးအဝဲသ့ၣ်တဖၣ်အဃိ ပစံးဘျုးဘၣ်အဝဲသ့ၣ်ဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢ ဟ့ၣ်လီၤအသးလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. စံးထီၣ်ပတြၢၤယွၤတက့ၢ်, ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်, ပှၤဂီၢ်မုၢ်ခဲလၢာ်သ့ၣ်ဧၢ. အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီ အိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ကိးနံၤဃုသီလီၤ, ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် မုၢ်တဂီၤညါအံၤဒၣ်လဲာ်န့ၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ခီဖျိလၢကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအဃိန့ၣ်, ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့န့ၣ်, လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ, လၢတၢ်သဘျ့ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤအဃိပၢ်ဧၢ, တၢ်ဘျုးလီၤ. ဒီးဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး ဟ့ၣ်ဘၣ်အဝဲသ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, တၢ်သူၣ်ခုသးခု တၢ်သူၣ်ဖှံသးညီ ကဒိးန့ၢ်ဘၣ်ဝဲ ဟဲလၢကစၢ်သးဘိယွၤအအိၣ်ဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်သးဘိစီဆှံကစၢ်စ့ၢ်ကီး မၤတၢ်လၢပသူၣ်က့ၣ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤဖီခိၣ်အဆိၣ်ဂ့ၤသးညီမၤစၢၤပှၤ, ဒီးဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ ကစၢ်အဖိမုၣ် လၢက့ၤခီအံၤနီပှၤ လၢတၢ်လဲၤခီဖျိတၢ်အုၣ်သးပူၤစ့ၢ်ကီး ပၢၤအီၤဒုးစံးဒုးကတိၤအီၤ, ဟ့ၣ်ဘၣ်အီၤတၢ်သူၣ်ဒူသးဒူလၢလၢပှဲၤပှဲၤ, ဒီးတၢ်ထုကဖၣ်သူၣ်ကံၢ်ကညးကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤအသးအဂီၢ်, ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ပၢ်ဧၢ ပဘၣ်ဆိးကါစ့ၢ်ကီးပလီမ့ၣ်အူ ပစဲးဖီကဟၣ် ပ line connection သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ကိးမံၤကိးမံၤဒဲး, ကလဲၤအသးလၢအဂ့ၢ်ဝီဘၣ်လီၢ်ဘၣ်စးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢတၢ်လီၢ်ယံၤသ့ၣ်တဖၣ် ကနၢ်ဟူဘၣ်ဝဲ တၢ်ရှဲရှဲလဲလဲဖီခိၣ်အဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. မုၢ်တဂီၤအံၤ ပတၢ်လုၢ်န့ၣ်ကမ့ၢ်ဒၣ်ဝဲ တၢ်လုၢ်စကဲးနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤပၢၤပှၤဆှၢပှၤထူၣ်စုနကျဲပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပကွဲမုာ်နၤလီၤ ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီနံၤ 51, ထါအသီနံၤ 51, ဂံၢ်နတၢ်ဆိၣ်ဂ့ၤတဖၣ်, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဖဲတၢ်သးမုာ်လၢပီၢ်ဆံဆၢလၢဘၣ်နၤ, တၢ်ဟးဂီၤဆိကမိၣ်တၢ်ခဲလၢာ်လီၤမး, ဂ့ၤမ့ၢ်ဘၣ်တမ့ၢ်ဂ့ၤတၢ်ဆိၣ်ဂ့ၤဘၣ်နၤ, ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံနီၢ်ဂၤဒဲး, လၢတၢ်အိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖံဖံလၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးန့ၣ် မ့ၢ်ဝဲဒၣ်ပသရၣ်မုၣ်ဖီဘျုးဝါန့ၣ်လီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလီၤ. ဂီၤလၢအဂ့ၤကိးဂၤဒဲး, တၢ်ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢအဲၣ်ယၤ ဒီးပာ်မူယၤ 21 နံၣ်အတၢ်အိၣ်မူ, ခီဃီၤလၢ 31 နံၣ်အတၢ်အိၣ်မူ, ခီဃီၤလၢ 32 နံၣ်အကတီၢ်ပူၤ, သ့ၣ်ညါလၢကစၢ်ယွၤအဲၣ်ယၤ ဒီးပာ်မူဒံးယၤ ပမ့ၢ်ဘၣ်လဲၤခီဖျိ မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဘၣ်ဆၣ်သနာ်က့ဒီး ယသ့ၣ်ညါလၢယဘၣ်ဆိၣ်ဂ့ၤ ဒီးယစံးဘျုးက့ၤကစၢ်ယွၤန့ၣ်လီၤ. အဒိၣ်အအါ ယစံးဘျုးက့ၤပပၢ်သရၣ်ဒိၣ်အဲၣ်လီၤလး လၢတၢ်ဟ့ၣ်ဝဲယၤတၢ်ခွဲးတၢ်ယာ်, ဘၣ်မနုၤအဃိလဲၣ်န့ၣ်နီၤ, ဝဲစးထီၣ်လၢ 2016, 17, 18 ဖဲန့ၣ် ဆီထံသီတၢ်ဘါယွၤန့ၣ် ယဟဲဘါယွၤတုၤ ဖဲန့ၣ်အခါယအိၣ်ဒီးယညါမုၢ်တြီၢ်မူဖဲအံၤနီၤ, ဘၣ်ဆၣ်တုၤလၢ 2019 ယဘှီယဒၢးလၢ အဝဲ အဆါလၢဖဲန့ၣ်တကပၤဘျီန့ၣ် ယဟဲထီၣ်တတုၤလၢၤဘၣ် ပလဲၤရ့လိာ်မုာ်လိာ်ပသးလၢလၢၢ်ပူၤတၢ်အိၣ်ဖှိၣ်တကပၤန့ၣ်လီၤ. ဒီးအဝဲန့ၣ်မၤတနံၤ မုၢ်သၢနံၤန့ၣ် ပထံၣ်လိာ်ပသးလၢဖိမုၣ်ဖိတဂၤအနံၣ်အိၣ်ဖျဲၣ်, ဒီးပတဲတၢ်ဒီးအဝဲတဲနဘၣ်ဟဲအုၣ်နသး ယတညဲအီၤနီတစဲးဘၣ်. ဘၣ်မနုၤအဃိသတးလဲၣ်န့ၣ်နီၤ, ကစၢ်ယွၤန့ၣ်အဲၣ်ယၤ ဒီးမၤဘၣ်ယၤလၢတၢ်အဂ့ၤတဖၣ်န့ၣ် ယကြၢးအုၣ်ယသးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးကစၢ်ယွၤဒိၣ်မးလၢအဝဲဟ့ၣ်ယၤ ဒီပုၢ်ဝဲၢ်လၢအဂ့ၤ, မိၢ်ပၢ်လၢအဂ့ၤ, ဒီးသရၣ်သမါသ့ၣ်တဖၣ်လၢအဂ့ၤ, တံၤဖိသကိးဖိသ့ၣ်တဖၣ်လၢအဂ့ၤ, ဒီးယလဲၤခီဖျိဘၣ်အီၤသ့တုၤလၢမုၢ်မဆါတနံၤအံၤန့ၣ်လီၤ. ယတၢ်အိၣ်မူမ့ၢ်မၤကွၢ်က့ၤလၢယဖိသၣ်, ဒီးတုၤလၢခဲအံၤန့ၣ် အုၣ်သးအိၣ်ဒၣ်လၢ အုၣ်သး ဖုၣ်ဖုၣ်ဖိဖုၣ်ဖုၣ်ဖိဒ်သိးယမ့ၢ်န့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လီၤနီၤ. တၢ်ဆၢကတီၢ်လီၤလီၤဆီဆီလၢယကအုၣ်သးဒ်အံၤန့ၣ် အတအိၣ်နီတဘျီဘၣ်နီၤ. အဃိသတးန့ၣ်မ့ၢ်တၢ်ဆိကတၢၢ်လၢယဂီၢ် ဒီးယတဆိကမိၣ်စ့ၢ်ကီးလၢယကဟဲဆၢထၢၣ်ဘၣ်လၢ ဒီပုၢ်ဝဲၢ်သရၣ်သမါသ့ၣ်တဖၣ်မဲာ်ညါဒ်အံၤနီတဘျီဘၣ်. အဃိသတးန့ၣ် ခဲအံၤန့ၣ်လၢယတၢ်အုၣ်သးပူၤန့ၣ် ပှၤတနီၤနီၤတချုးဒ်လဲၣ်လၢတၢ်အုၣ်သးန့ၣ် ပှၤတနီၤနီၤကသ့ၣ်ညါယၤအိၣ်, တနီၤနီၤန့ၣ်တသ့ၣ်ညါဘၣ်. အဃိသတးန့ၣ် ယအဲၣ်ဒိးမ့ၢ်ဆဲးလီၤယသးတစဲး, ယၤန့ၣ်ပှၤကိးယၤလၢနီၢ်ဖီဘျုးဝါ, ယအိၣ်ဖျဲၣ်ထီၣ်တၢ်လီၢ်န့ၣ်သုးက့ယဲၢ်, ဘၣ်ဃးဒီးန့ၣ် ဆၣ်မိၣ်ပၢၤကရူၢ်, ဒီးယဟဲဒိၣ်ထီၣ်န့ၣ်လၢသခီပှၢ်, ယဟဲအိၣ်ဝဲဒၣ်သခီပှၢ်န့ၣ် 9 နံၣ်, ဒီး စးထီၣ်လၢယပၢ်စူးကွံာ်အသးဒီးပက့ၤထီၣ်ကစၢၢ်ခိၣ် 2 နံၣ်, ဒီးယက့ၤယဟးမၤလိဘၣ်တၢ်တတီၤတတီၤ တုၤလၢဖးလၢမၠီမၠီဒီးခဲအံၤန့ၣ် ယဟဲက့ၤသးပှၢ်ထီၣ်ဝဲဒၣ်လၢ ပတီအူဖဲအံၤန့ၣ်လီၤ. အဃိသတးန့ၣ် ယအဲၣ်ဒိးတဲတၢ်ဆိကတၢၢ် ယကတဲခံခါ, တၢတခါန့ၣ် ကစၢ်ယွၤမၤဘၣ်ယၤလၢတၢ်ဂ့ၤ, ခံခါတခါန့ၣ် ကစၢ်ယွၤဒီသဒၢယၤလၢတၢ်သံကဒုကစၢၢ်ပူၤနီၤ. ပဝဲကိးဒံနီၢ်ဂၤဒဲးန့ၣ် ပအိၣ်ဝဲဒၣ်ဒီးတၢ်န့ၣ် ပအိၣ်ဒီးပမီထိၣ်, ပအိၣ်ဒီးလံာ်စီဆှံဖိ လၢပပာ်လၢပမီထိၣ်န့ၣ်လီၤ. ယဲန့ၣ် ယလံာ်စီဆှံယမီထိၣ်န့ၣ် ယပာ်လီၤ ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤန့ၣ်လီၤ. ပဖိသၣ်ခါ ယဖိသၣ်ခါန့ၣ် ပအိၣ်လၢကစၢၢ်ခိၣ် ယမိၢ်ယပၢ်န့ၣ်နးဒိၣ်မး, ဒီးယမိၢ်ယပၢ်န့ၣ် လၢအဝဲသ့ၣ်အသးစၢ်ခါဆူၣ်ဂၤဒၣ်တၢ်ကူတၢ်ကၤသ့ၣ်တဖၣ်န့ၣ် ပကအီၣ်အဂီၢ်တုၤလၢခုကတုၤထီၣ်န့ၣ် ဃုတလၢနီတနံၣ်ဘၣ်, ဃုတလၢနီတနံၣ်ဘၣ်. ဒီးယမိၢ်န့ၣ်ကဲဒၣ်ပှၤဘ့လးဖိမၤအီၣ်တၢ်တသ့ဘၣ်, ဒီးလဲၤထီၣ်န့ၢ်အဝၤလၢကစၢၢ်ခိၣ် ဒီးလဲၤအိၣ်လၢန့ၣ်, ဒီးကဘၣ်ထုးထီၣ်ဆါဒၣ်တၢ်ကူတၢ်ကၤလၢအသီအသီဘၣ်ထီလၢအဒၣ်ဒီးဃု, ဒီးပလဲၤခီဖျိဘၣ်ဒီးယဟဲက့ၤ စးထီၣ်လၢယအိၣ် 5 နံၣ်ဖဲန့ၣ်ဒီး ဟဲက့ၤလီၤလၢသခီပှၢ်သဝီ ယမိၢ်န့ၣ်ဟဲက့ၤပာ်ယၤဒီးယညါဖဲန့ၣ်ခါန့ၣ် ကူဖးဒိၣ်တဒုန့ၣ် ပှၤဝံဝဲဒၣ်ပှၤပဒီပုၢ်ဝဲၢ်ခံဂၤနီၤ ယနီၢ်ဒီးယၤပှၤဝံထၢန့ၢ်ပှၤလၢကုတဒုဃီအပူၤ, ဘျီန့ၣ် ပဟဲက့ၤလီၤတုၤလၢတခီပှၢ် ယညါဆှၢယၤလၢကၠိ, ယမိၢ်န့ၣ် ယနီၢ်န့ၣ်မ့ၢ်သ့ၣ်နီၣ်ဘၣ် ယမိၢ်ယပၢ်လီၤ အဝဲန့ၣ် အဘ့ၣ်ကိၢ်မၤသကဲယၤကဒီး လၢယဖိသၣ်ခါန့ၣ် ယပှၤပာ်ပှၤလၢပှၤချၢချီအကျါမ့ၢ်နီၤ, တုၤလၢခဲဒီး သ့ၣ်နီၣ်ယမိၢ်နာ်က့န့ၣ် ယတပာ်ဖျါဘၣ် ပမ့ၢ်ဟီၣ်စိၤပဘၣ်ဟီၣ်ခူသူၣ် ပဟီၣ်ဖျါဖျါလၢဟီၣ်တဘူၣ်ဘၣ်, ဒီးတုၤလၢပထီၣ်ကၠိလၢယညါသ့ၣ်တဖၣ်လၢအတၢ်တအိၣ်တၢ်နီတမံၤဘၣ်, ဒီးပထီၣ်ကၠိတတီၤတတီၤတတီၤန့ၣ် ယတကူကၤဘၣ် ယကူကၤအသီနီတဘျီဘၣ် စးထီၣ်လၢယဖိသၣ်ဒီးတုၤလၢယထီၣ်နွံတီၤနီၤ ခီၣ်ဖံးအသီဒၣ်လဲာ်န့ၣ် ယတဒိးဘၣ်ဘၣ်, ယဘၣ်ဟးကူကၤဒၣ်ပှၤကူပှၤကၤ ယသကိးအကူအကၤဒီးခီၣ်ဖံးန့ၣ် ယကဘၣ်ဒိးဒၣ်ခီၣ်ဖံး, ပှၤဟးဒိးသကိးအခီၣ်ဖံးလၢန့ၣ်တီၤလၢန့ၣ်တီၤလီၤ. မ့ၢ်တုၤလၢခရံာ်အိၣ်ဖျဲၣ်ဒၣ်လဲာ် ပမၤဒၣ်ပှၤဟး, ပှၤဟးပထီၣ်ဒၣ် Sunday school န့ၣ် ပှၤမၤဒၣ်ပှၤဟးဂဲၤကလံၤလၢပကူပကၤတအိၣ်ဘၣ်. တုၤလၢယသ့ၣ်နီၣ်ထီၣ်ဒီး ယထီၣ်လွံၢ်တီၤဘၣ်လၢဖျဲးနၢ်ထူၣ်ၡိၣ်လၢအကျါန့ၣ် ယပာ်ဒီးပှၤတခီပှၤဖိသ့ၣ် ပှၤအီလီစ့ၣ်သ့ၣ် ကအီယၤလၢကစၢၢ်ခိၣ်ဖိ, ဘၣ်ဆၣ်လၢအကျါန့ၣ် ယပာ်ဒီးယကလဲၤဖျဲးထူၣ်ၡိၣ်န့ၣ် ယအီကံတအိၣ်ဘၣ် စဲးကဲတအိၣ်ဘၣ်ခဲ ယငါဃာ်ဒၣ်ယအီကံဒီးယစဲးကဲန့ၣ် ပှၤ ယငါလၢယသကိးအိၣ်လီၤမး လၢပှၤဂၤအိၣ်လီၤ ယတၢ်သီတအိၣ်ဘၣ်ဒီးယလဲၤဒၣ်ဒ်န့ၣ်လီၤ. ထီၣ်ကၠိထီၣ်ကၠိတတီၤတတီၤဒီးတုၤလၢယထီၣ်ခွံတီၤ, ထီၣ်ခွံတီၤဒီးယပာ်စူၢ်က့ၤအသး, ယပာ်စူၢ်က့ၤအသးဒီးယတံၤလၢ ကစၢၢ်ခိၣ်န့ၣ်မၤလီၤက့ၤ, ကကွၢ်ထွဲက့ၤယမိၢ်ဒီးပဒီပုၢ်ဝဲၢ်သ့ၣ်တဖၣ် ယတခွါလၢတခီပှၤန့ၣ် တအဲၣ်ဒိးလၢယက့ၤထီၣ်ဘၣ်. မ့ၢ်ယထီၣ်ကၠိလၢအန့ၣ် ထီၣ်ကတၢၢ်ကၠိလၢတၢ်ယထီၣ်ခွံတီၤလံ လိၣ်တ့ၢ်ဒၣ်တနံၤလၢကဘၣ်ဆဲးထီၣ်တီတဆံ. ယဒ့ဖိအန့ၣ်တဲဒၣ် ယမ့ၢ်တပာ်န့ၣ် ပတက့ၤထီၣ်နီတဂၤဘၣ်ဒီး သးကအိၣ်ဒၣ်လၢအဝဲဖဲန့ၣ်ခါ အိၣ်ဝဲဒၣ်ကိးညၣ်မူခံလၢမယါဖံးဖဲန့ၣ် ဒီးဘီယမိၢ်တဲအဲၣ်စ့ၢ်ပကက့ၤ ယပာ်စူၢ်က့ၤအသးခါန့ၣ် ယထီၣ်ခွံတီၤန့ၣ် ယမိၢ်လၢဟးတသ့ဘၣ်. အဖိဆံးဒီးဟးဝဲတသ့အိၣ်ခံနံၣ်သၢနံၣ်နီၤ. ဖဲန့ၣ်န့ၣ် ယသ့ၣ်ညါထီၣ်တၢ်လံ. ပသ့ၣ်ညါထီၣ်တၢ်ကိၢ်တၢ်ဂီၤတစဲး ယပၢ်လၢတအိၣ် ယမိၢ်လၢဟးတသ့စိၤလၢပဂီၢ်န့ၣ် ကဲတၢ်ကီဒိၣ်မးနီၤ. ထဲတမံၤန့ၣ် ပဘၣ်တၢ်န့ၣ် ပဘၣ် ယဃ့ဘါထုကဖၣ်လၢယလီၢ်န့ၣ် ယဃ့ဘါထုကဖၣ်, ဘၣ်ဆၣ်ကစၢ်ယွၤန့ၣ် အတၢ်ကတဲာ်ကတီၤအိၣ်လၢယဂီၢ်ဒ်လဲၣ် ယတသ့ၣ်ညါဘၣ်ဒီး ယက့ၤထီၣ်လၢကစၢၢ်ခိၣ်ဒီး ဖဲန့ၣ်ခါယနီၢ်ဆံးဆံးဖိဒံးလီၤ. ဘီဒုးတံၤတဂၤန့ၣ် တဲတဘၣ်သိၣ်လိတၢ်ဒီး ပတထီၣ်ဘုဘၣ် teacher training နီတဘျီဘၣ်. ဘၣ်ဆၣ်အဝဲတဲနကဘၣ်မၤလီၤ နာ်က့ပှၤဟ့ၣ်တၢ်သိၣ်လိဒီး အဝဲ KED သ့ၣ်ဟဲဟ့ၣ်တၢ်သိၣ်လိ လၢပှၤကညီကၠိဘျီယက့ၤဘီ ယမၤလိ ဘီယတၢ်မ့ၢ်ဒ်သိးကလီၤဝါဖျၢၣ်န့ၣ် ပအိၣ်ဖဲန့ၣ် အါတက့ၢ်လၢပရူးဘံၣ်မဲာ်လီၤမ့ၢ်နီၤ. က့ၤလၢန့ၣ်ဘျီန့ၣ် ပှၤရူးကလီၤဝါသ့ၣ်ပျဲၢ်တပျဲၢ်တဲ ယမၤတဘၣ်ဘၣ် ဘီဒုး ယမၤဒ်သိးလံာ် မ့ၢ်ဟဲကလီၤဝါအဖျၢၣ်ဖိသ့ၣ် vocabulary သ့ၣ် မ့ၢ်ကီထီၣ်တစဲးဘျီ ယလဲၤစံးဒၣ်လၢသရၣ်မုၣ် ယမ့ၢ်မၤပျဲယၤ ဘၣ်တဲလၢ ဖျိဘီဒုးယက့ၤထီၣ်ဒီးကၠိဖဲန့ၣ်တနံၣ်, က့ၤထီၣ်ကဒါက့ၤဒီးကၠိတီၤဆံဖဲန့ၣ်တနံၣ်, ဘျီဒုးပလဲၤထီၣ်ဝဲဒၣ်န့ၣ် medical missionary လၢယိၤကီၢ်, ထီၣ်သၢလါ, ထီၣ်သၢလါဘီဒုး တိၢ်နီၣ်ဒီးသရၣ်တဂၤ, တိၢ်ဒီးသရၣ်တဂၤ ဘျီဒုးအဝဲဒၣ်တဲကလဲၤဟး တဲကလဲၤဆှၢဟးပှၤလၢအန့ၣ်ဖဲတကပၤဒီး လၢဝ့ၢ်တကူၣ်ဒီး ကလဲၤဆှၢပှၤကၠိဖိ, ဘျီဖဲန့ၣ်ဘျီဒုး ကွဲယၤဘျီယလဲၤ, ယလဲၤဘျီဒုး ယဆိကမိၣ်သး ပကလဲၤဟးလီၤ တမ့ၢ်လၢပကဟဲက့ၤဘၣ်. နာ်က့ယလဲၤဘျီအဝဲတဲဒၣ် နကမၤတၢ်မနုၤလဲၣ် ယတမၤတၢ်နီတမံၤလၢၤဘၣ်. ဖဲန့ၣ်ဘီန့ၣ် ပက့ၤထီၣ် အဝဲဆှၢယၤကၠိ, ဘီက့ၤထီၣ်ဒီး ဖဲန့ၣ်အတီၤတဆံအသီတဘျီဒီးလၢကီၢ်ပယီၤ, ဘီထီၣ်ဖဲန့ၣ် မ့ၢ်တဲလၢဖဲန့ၣ် ယဖျိထီၣ်ဝဲဒၣ်အဝဲ college ဖဲန့ၣ်ဝံၤ, ဘျီယဆိကမိၣ်သးကကပတုာ်လီၤ. နာ်က့န့ၣ် ယသးန့ၣ် ယတဲလၢနံၣ် 20 တအိၣ်ဒံးဘၣ်အဃိသတးန့ၣ် ဘီဂဲၤဘီဒုးသရၣ်တဂၤန့ၣ် ဆှၢကဒီးယၤဘီန့ၣ် ပလဲၤထီၣ် ယလဲၤတုၤကဒီးဒၣ်လၢ အဝဲအန့ၣ် Adventist အကၠိမ့ၢ်နီၤ, ယလဲၤထီၣ်ကဒါက့ၤဝဲဒၣ် BA ဖဲန့ၣ်, ပကၠိန့ၣ်မ့ၢ်ဝဲဒၣ်လၢ MUAS နီၤ, ကဲဒၣ် Myanmar Union Adventist Seminary, ဘီန့ၣ် ကဲဟံးကဒါက့ၤဝဲဒၣ် major န့ၣ် General Education, ဘီဒုးဘၣ်ဃးလၢ minor န့ၣ် ယဟံး Applied Theology. အဃိသတး တုၤလၢယဖျိထီၣ် ယဖျိထီၣ်ယဆိကမိၣ်သး ယကမနုၤလီၤမၤတၢ်တခါခါလီၤ. နာ်က့ယတမၤတၢ်နီတမံၤဘၣ်. ယတမၤတၢ်နီတမံၤဘျီဒုး ယတဲအီၤ အဲၣ်စ့ၢ်တၢ်န့ၣ်ဂၤလီၤ ယတပီၢ်နီၤ, ယတပီၢ်ဒီး ကစၢ်ယွၤန့ၣ်ကတဲာ်ကတီၤဝဲဒၣ်ပှၤလၢယဂီၢ် ပှၤလီၤဆီတဂၤမ့ၢ်နီၤ, ယတတဲအါလၢၤဘၣ် ပှၤသ့ၣ်ညါလီၤ. ဘျီန့ၣ် ယဆိကမိၣ်သးလၢအစးခါန့ၣ် ယမ့ၢ်ဖျိထီၣ်ကၠိန့ၣ် ယကတ့ဝဲဒၣ်တၢ်န့ၣ်ဂၤလီၤ. ယကတ့ဒၢးဖိတဖျၢၣ်လၢယကအိၣ်အဂီၢ်ဒီး ယကမၤတၢ်လၢဒ်သိးဝ့ၢ်ပူၤ, ဘၣ်ဆၣ်ကစၢ်ယွၤအတၢ်ကတဲာ်ကတီၤလၢယဂီၢ်လၢယနၢ်တပၢၢ်ဘၣ်န့ၣ် အဝဲန့ၣ် ကတဲာ်ကတီၤန့ၣ် ပှၤတဂၤလၢကတ့ထီၣ်န့ၣ်အဟံၣ်တဖျၢၣ်, ဒီးပတ့ထီၣ်ဟံၣ်တဖျၢၣ်န့ၣ် အဆိကမိၣ်လၢပကတ့ယိယိဖိလီၤ. ဒီးပတ့တစဲးဘၣ်တစဲးဒီးဒုး ပတၢ်ဟဲပတၢ် ဒ်သိးပဆိကမိၣ်အသိးန့ၣ် အါတလၢကွံာ်န့ၣ် အခဲမ့ၢ်နီၤ, ကစၢ်ယွၤန့ၣ်မၤတၢ်လီၤလးလၢယဂီၢ်, ဒီးပတ့ဘၣ်ဒၣ်ဒၢးဖိတဖျၢၣ် တချုးလၢပတ့ဒၢးဖဲန့ၣ်အခါန့ၣ် ယထီၣ်ဝဲဒၣ် ယလဲၤထီၣ်ကဒီးဝဲဒၣ် အန့ၣ် nurse aid ဘၣ်ယဆိကမိၣ်သးလၢယတသိၣ်လိတၢ်ဘၣ်, ယကနုာ်လီၤမၤတၢ်လၢတၢ်ဆါဟံၣ်, နာ်က့ COVID ကဲထီၣ်လီၤဒုး ပတမၤဘၣ်တၢ်နီတမံၤလၢၤဘၣ်. တမၤဘၣ်တၢ်နီတမံၤလၢၤဘၣ်, ယထံၣ်ဘၣ်လၢယသမူသကိးသ့ၣ်တဖၣ်မၤတၢ်န့ၣ် အကျိၣ်အစ့န့ၣ် မၤတၢ်လၢဘၣ်မ့ၢ်ဂ့ၤ, သိၣ်လိတၢ်မ့ၢ်ဂ့ၤ, ဟးမၤတၢ်လၢတၢ်ချၢမ့ၢ်ဂ့ၤ, အစ့န့ၣ် ယအဲၣ်ဒိးမၤတၢ် ဘၣ်ဆၣ်န့ၣ် တနံၣ်အခွဲးလၢ ယတမၤဘၣ်တၢ်ဘၣ်, ဟံၣ်ဖိဃီဖိတနီၤအကျါတအဲၣ်ဘၣ်, တအဲၣ်ဒိးလၢယမၤတၢ်, အဲၣ်ဒိးလၢယအိၣ်လၢဟံၣ်လီၤ. ယဃ့ဘါထုကဖၣ်ကစၢ်ယွၤ နကဟ့ၣ်ယၤတၢ်မၤမနုၤလဲၣ်နီၤ, ယအဲၣ်ဒိးမၤတၢ်လီၤ. ဒီးယသကိးသ့ၣ်တဲ နတမၤတၢ်သးခုကစီၣ်ယၤဒီး လၢအမူထီၣ်စီၤနတမၤယၤဒီး နတုၤလၢတၢ်ချၢဘီနအိၣ်ဒ်သိး ပထီၣ်ကၠိန့ၣ် ပဖုသူဖုဂီၤပခိၣ်တန့ၢ်ဘၣ် ပမၤပစုမဲာ်တန့ၢ် တုၤလၢတၢ်ချၢဘီပမၤထီၣ်ပစုမဲာ်ခီၣ်မဲာ် ပခိၣ်သူအယၤဖိတၢ်ဖိ ဒီးန့ၣ် သရၣ်တနီၤနီၤမ့ၢ်ထံၣ် ဒီးသကိးတနီၤမ့ၢ်ထံၣ်တဲ တကြၢးဒီးနဘၣ်မၤဒံးဘၣ် နဖျိထီၣ်လံာ်စီဆှံကၠိ ယတတဲတၢ်နီတမံၤဘၣ်. ဘၣ်ဒီး ယအိၣ်ဘျီဒီး ယအိၣ်လၢဟံၣ်ကိၣ်ဖဲဆၢကတီၢ်န့ၣ် ယနဲၣ်လိဖိသၣ်သ့ၣ်တဖၣ်လၢကျူၡ့ ဒီးပဘၣ်ပံးဃာ်တြဲၤဒီတဘ့ၣ်လီၤ. ပဘၣ်ပံးဃာ်ယတြဲၤ ဒ်သိးပှၤသုတ ပှၤမ့ၢ်ဟဲထံၣ်ပှၤ ပှၤသုတထံၣ်ပှၤတဂ့ၤမ့ၢ်နီၤ. နာ်က့ဘီယဆါအီၤဒီးတၢ် ယဆါအီၤဒီးဘီတုၤစးလၢ 2022 ဘျီဒီးပှၤထီၣ်ဟးလီၤနံၤ ဘျီဒီး ဆိကမိၣ်ယကစးထီၣ်မၤတၢ်လီၤ. ယကစးထီၣ်မၤတၢ်ဘျီဒီး တၢ်မၤဂၤကလၢပှၤတမၢယမၤဘၣ်အဃိသတးန့ၣ် ယတဲယကဆါတၢ် ယဆါတၢ် ယအိၣ်ဒီးယဆါတၢ် ပှၤမၢယဆါတၢ် ယဆါ ယသးတမံဒံးဘၣ် ယအဲၣ်ဒိးဆါဒ်သိးတၢ်ဖျီအကူအကၤယအါကၢ် ဒ်သိးပှၤတၢ်ဖျီအကူအကၤသ့ၣ် ပှၤဆါသ့ဒၣ်ဒုးဘီ လဲၤထီၣ်ဒီးတၢ်ဆါ design လဲၤထီၣ်ဘီ ယဆါတၢ်ဘၣ်နာ်က့န့ၣ် ပှၤမၢယထီၣ်ဒၣ် လၢအခီၣ်ထံး ဘျီဒီးလဲၤထီၣ်ဒီတနံၤ လဲၤထီၣ်ဒီတနံၤ ဘျီဒီး ယဆါဒၣ်တၢ်ဖျီအကူအကၤသ့ၣ် တၢ်မနုၤသ့ၣ် ကွၢ်လၢယစ့ကၠန့ၣ် ဆါ ဆါဆါဘျီယဟဲက့ၤ တုၤခဲအံၤညါဝဲအ့ၣ် ညါဝဲဘီဘံတဘ့ၣ်မး ယတဆါဘၣ် ယအဲၣ်ဒိးဆါဘၣ်ဆၣ် ပှၤတဟ့ၣ်ယၤခွဲးလၢယကဆါတၢ်ဘၣ် ဒီးယက့ၤဆိကမိၣ်က့ၤ ယထီၣ်တၢ်မၤလိယဘီထီၣ်ကၠိတခါတခါလၢတၢ်ချၢ ယမ့ၢ်တထီၣ်နာ်က့လၢဖီခိၣ် ယဟးထီၣ် ယအဲၣ်ဒိးထီၣ် ယထီၣ်ထီၣ်ထီၣ် ယဘၣ်မနုၤနတမၢယမၤတၢ်လဲၣ် ယမ့ၢ်က့ၤသုခွါယကၠီန့ၣ် အဝဲတဲ လၢနကစၢ်အဂီၢ် နမၤမ့ၢ်သ့လၢဟံၣ်ဖိဃီဖိအဂီၢ် နမ့ၢ်ကဲဘျုးဘၣ်လံ. ဘီယတဲယထီၣ်ကၠိတုၤအံၤ ယတဖျိကၠိအခါယသိၣ်လိဘူးတၢ်, ယဖျိကၠိယတသိၣ်လိဘၣ်တၢ်နီတဘျီလၢၤဘၣ်. ယတထီၣ်ကသံၣ်တၢ်မၤလိအခါန့ၣ် ယဟဲဆဲးဒံးပှၤကသံၣ်တဖျၢၣ်တဖျၢၣ်, ယထီၣ်ကသံၣ်တၢ်မၤလိဝံၤ ကသံၣ်ဒၣ်လဲာ် ယတဒုးအီပှၤညီဘၣ် တဘၣ်တဲလၢယဆဲးတဂ့ၤ. ယတထီၣ်တၢ်ဆါတၢ်အခါ ယတကဲထီၣ် designer အခါန့ၣ် ယဆါအီၣ်တၢ် ဘၣ်ဆၣ်ယထီၣ်ဝံၤ ယတဆါတၢ်နီတဘ့ၣ်လၢၤဘၣ်. အဝဲအံၤ ယသးတမံဘၣ်ဆၣ်သနာ်က့ ယသ့ၣ်ညါဒၣ်ကစၢ်ယွၤအဘျုးလၢအဘၣ်ယၤသ့ၣ်တဖၣ် ဒီးဟံၣ်ဖိဃီဖိတနီၤအကျါတဲယၤ, နလါလဲမ့ၢ်တအိၣ်ဒ်သိးနသကိးဘၣ်ဆၣ်သနာ်က့ နလါလဲဒိၣ်န့ၢ်ဒံးပှၤအဂၤ, မ့ၢ်စဲဃဲးလီၤ ကစၢ်ယွၤအဘျုးဒီးတၢ်ဆိၣ်ဂ့ၤလီၤ. 2024 တၢ်အိၣ်သးသ့ၣ်တဖၣ်ဟဲကတံာ်ထီၣ်တစဲးတစဲးဒီး ယမိၢ်န့ၣ်ပျံၤတၢ်ဒိၣ်ထီၣ်ဒိၣ်ထီၣ် တၢ်သးပှၢ်လံဒီး ပှၤမ့ၢ်ဖီၣ်သးန့ၣ် တၢ်မၤတၢ်မနုၤတသ့ ယတဲနမဲာ်လၢတအိၣ်လၢၤဘၣ် နသးပှၢ်မတၤမးတလီၤကီနၤဘၣ်. တၢ်အိၣ်တဘူၣ်ဘၣ်ဒီး တၢ်အိၣ်တဘူၣ်ဘၣ် တဲဒၣ်နမ့ၢ်အိၣ်လၢကစၢၢ်ခိၣ်န့ၣ်ဒီး တၢ်မ့ၢ်ကဲထီၣ်သးန့ၣ် နလဲၤစံးလၢပှၤဘိနၤ စံးလၢအဂၤသ့အခါန့ၣ် နလဲၤလၢန့ၣ်ပာ်ဒီး ပံးလၢပာ်ပံး တဲအဝဲဆိကမိၣ်ဆိကမိၣ်ဒီး ယဘၣ်က့ၤဆှၢကစၢၢ်ခိၣ်, ယက့ၤဆှၢကစၢၢ်ခိၣ်န့ၣ် ယဆိကမိၣ်သး ယကက့ၤတ့ဒၣ်ဒီး ဝၣ်ဖိတဖျၢၣ် 12 ထူၣ်ဖိ, ယကမၤဒၣ် 10 ဖိ, ဒီးယကတ့အခိၣ်လၢ ယကမၤထူၣ်လၢသ့ၣ် ယကမၤထူၣ်လၢဝၣ်, အဒါလၢဝၣ် အဒူၣ်လၢဝၣ် အခိၣ်လၢဝၣ်, ဒီးယကသူၣ်လီၤဖီ ယကသူၣ်လီၤတၢ်မနုၤတၢ်မနုၤ ဒ်သိးယသူၣ်ဝဲဒၣ်ယဒၢးမဲာ်ညါဖီဖိသ့ၣ်တဖၣ်န့ၣ်, ယဆိကမိၣ်နာ်က့ကစၢ်ယွၤန့ၣ် အဝဲန့ၣ်ကတဲာ်ကတီၤတၢ်ဆိၣ်ဂ့ၤလၢယဂီၢ်လၢခံဒီးပတ့ဘၣ်ဒၢးနီၤ, ပတ့ဘၣ်န့ၣ် ယမၤဘၣ်ဒၣ်အထူၣ်ဖးဒိၣ်ဒိၣ်နီၤ လၢသ့ၣ်, ယမၤဘၣ်လၢသ့ၣ် ဒီးအခိၣ်နာ်က့ ယမၤဘၣ်လၢထးဝါ ယဒၢးန့ၣ် ကဲထီၣ်က့ၤခံဖျၢၣ်, ယမၤသးသးဒၣ်တၢ်အီၣ်မ့ၤအလီၢ်တဖျၢၣ် ဒီးအဝဲဟံၣ်တဖျၢၣ်, ဟံၣ်တဖျၢၣ်န့ၣ် ယတၢ်ဒိးန့ၢ်ဒံးတီအူဖဲတဖျၢၣ်ဒံး, တၢ်ဝဲန့ၣ်တမ့ၢ်လၢယအဲၣ်ဒိးကွၢ်ပၠးဘၣ်, ယအဲၣ်ဒိးဂံၢ်ထီၣ်က့ၤဝဲဒၣ်ကစၢ်ယွၤအဘျုးလၢအဘၣ်ပှၤလၢပနၢ်တပၢၢ်သ့ၣ်တဖၣ်, ဖိသၣ်ခါန့ၣ် ပမၢဖှီၣ်ယာ်ထဲလဲၣ်ဘၣ်ဆၣ် ကစၢ်ယွၤန့ၣ် အတၢ်သုးတၢ်ကျဲၤအတၢ်တိာ်လၢယဂီၢ်အိၣ်ဒ်လဲၣ်ယတသ့ၣ်ညါဘၣ်နီၤ. ဘၣ်မနုၤအဃိဒီး ယတဲ တမ့ၢ်လၢယတဲဟးဂီၤယမိၢ်ဘၣ်, ယအဲၣ်ဒိးတဲတစဲး ယမိၢ်အိၣ်ထီၣ်ယၤအခါန့ၣ် ယသ့ၣ်ညါက့ၤဒီးမငါန့ၣ်လီၤ. တဲဒၣ်ယမိၢ်အိၣ်ထီၣ်ယၤအခါ အဝဲန့ၣ်အ့ၣ်လိာ်အသးဒီးယပၢ်အီလီၤတဲာ်ယၤတဘျုးဘျီ ယလီၤတဲာ်တန့ၢ်ဘၣ်. ယလီၤတဲာ်တန့ၢ်ဘၣ် ယသ့ၣ်ညါဘၣ် ယတဲမိၢ်ဧၢ နအီလီၤတဲာ်ယၤဘၣ်ဆၣ်န့ၣ် ယဟဲထီၣ်ဒီးလၢ ယလီၤတဲာ်တန့ၢ် ယဟဲထီၣ်ဒီးလၢတၢ်ချၢဘၣ် ယဒိၣ်တၢ်ဂ့ၤဒိၣ်န့ၢ်ယဒီပုၢ်ဝဲၢ် ယဟးတဲယမိၢ်ဒ်န့ၣ်စ့ၢ် ဒ်သိးအသးကမုာ်, ယမိၢ်တဲပအဲၣ်နၤ, ဘၣ်ယတၢ်မ့ၢ်တပူၤပူၤန့ၣ် ယဲယဃ့ဘါထုဘၣ် ယတၢ်ဒီးကစၢ်ယွၤဆူၣ်ဒိၣ်မး, ယတဲကစၢ်ယွၤ ယတတဲအီၤလၢဟ့ၣ်ယၤဒ်အံၤဒ်အံၤဘၣ်, ယတဲကစၢ်ယွၤ မ့ၢ်ဘၣ်နသးန့ၣ် ဟ့ၣ်ယၤဒ်အံၤဒ်အံၤ, မ့ၢ်တဘၣ်နသးန့ၣ် ဒ်သိးယသးသုတအုးတဂ့ၤ, ယသးသုတဘၣ်ဖှီၣ်တဂ့ၤ, မ့ၢ်ဘၣ်နသးန့ၣ်မၤန့ၢ်ယၤထဲအံၤနီၤ, အပှ့ၤဖိထဲအံၤနီၤ, မ့ၢ်တဘၣ်နသးန့ၣ်တလိၣ်ဘၣ်, တမ့ၢ်လၢယသးဘၣ်. ဒီးယကလဲၤတၢ်လီၢ်တတီၤန့ၣ် ကစၢ်ယွၤ မ့ၢ်ဘၣ်နသးလၢယကလဲၤန့ၣ် ဒုးလဲၤယၤဘျ့ဘျ့ဆှီဆှီ, မ့ၢ်တဘၣ်နသးဘၣ်န့ၣ် မၤတံာ်တာ်တချုးလၢယလဲၤတၢ်န့ၣ်န့ၣ် ပာ်ဖျါထီၣ်တၢ်ပနီၣ်တခါ ဒ်သိးယလဲၤသုတသ့တဂ့ၤ, အယဲန့ၣ်ယဃ့တၢ်ယတၢ်တၢ်ဒီးကစၢ်ယွၤဆူၣ်ဒိၣ်မး. ဝံၤတတဲ ယတဲယမိၢ်, ယမိၢ်ဆိၣ်ဂ့ၤယၤနီၤ, နဘၣ်ဆိၣ်ဂ့ၤယၤ, နမ့ၢ်ဆိၣ်ဂ့ၤယၤ ယမၤတၢ် ယမ့ၢ်အီၣ်ဘၣ်န့ၣ် ယလုၢ်အီၣ်နၤန့ၣ်, ယမၤန့ၢ်နၤတၢ်ဂ့ၤဂ့ၤဖိန့ၣ် နမ့ၢ်တဆိၣ်ဂ့ၤယၤန့ၣ် ယလုၢ်အီၣ်နၤတန့ၢ်ဘၣ်, ယတဒုးအီၣ်နၤဘၣ်. ယတဲယမိၢ်ဒ်န့ၣ် ယမိၢ်တဲယဆိၣ်ဂ့ၤနၤကစီဒီ, ဒီးယသရၣ်လၢယသရၣ်ဒိၣ်သမါထီလၢယညီနုၢ်န့ၣ် ယတဲယမ့ၢ်သးဟးလီၤန့ၣ် ဆိၣ်ဂ့ၤယၤဒ်နီၤ ဘါထုကဖၣ်လၢယဂီၢ်ဆိၣ်ဂ့ၤယၤဒ်, ယဃ့တၢ်ဆိၣ်ဂ့ၤဒ်သိးစီၤယၤကိာ်အသိးလီၤ. အဃိသတးန့ၣ် ယဘၣ်ဆိၣ်ဂ့ၤ, ဒီးပက့ၤအိၣ်လၢကစၢၢ်ခိၣ်န့ၣ် တဝံၤဒံးဘၣ် တမ့ၢ်လၢပက့ၤအိၣ်ယိယိဘၣ်. ယက့ၤခါန့ၣ် ယက့ၤစိာ်ဝဲဒၣ်တၢ်ဖိတၢ်လံၤဖိသၢထၢၣ်လီၤ, ပံးနၤအ့ဖိသၢထၢၣ်, ယက့ၤန့ၣ် ယအိၣ်ဒၣ်ယကဆါပၠီၣ်လီၤ. ဘၣ်ဆၣ်သနာ်က့န့ၣ် ပှၤဘၣ်သးဒီးပှၤမၤလီၤဝဲဒၣ်တၢ်, ပှၤမၤလီၤတၢ်ဒီးတနံၣ်တနံၣ် 2024 အကတီၢ်န့ၣ် ယတီၣ်ထီၣ်ဘၣ်ဝဲဒၣ်တၢ်ဖိတၢ်လံၤန့ၣ် ကါခံခိၣ် တနံၣ်အကတီၢ်ပူၤပဆါဘၣ်တၢ်, ဒီးယက့ၤစူးက့ၤအီၤ ယက့ၤစူးက့ၤအယံာ်အမံၤ ယဟဲက့ၤပှ့ၤယမါ, မုၢ်ဆါခီယဟးပှ့ၤတၢ်န့ၣ် ယဟးဒၣ်ဒီးယစဲးဘံလီၤ, ပှၤကသ့ၣ်ညါယၤလၢယဟးစဲးဘံလီၤ ယဆိုင်ကယ်တအိၣ်ဘၣ်. တၢ် 6 နံၣ်အကတီၢ်ပူၤယအိၣ်တီန့ၣ် ယဟးဒီးယလ့ၣ်ယီၢ်ဖိတခိၣ်လီၤ, ယဟးတီအူအဝ့ၢ်ပူၤန့ၣ် ယဟးပာ်ဝးတရံး စဲးဘံလီၤ တမ့ၢ်ဆိုင်ကယ်ဘၣ်. ဝံၤဒီးယက့ၤထီၣ်ယဆါဘၣ်တၢ် ယသ့ၣ်ညါလၢကစၢ်ယွၤအဘျုးအိၣ် လၢယဖီခိၣ်ဒိၣ်မး, ဒီးတနံၤညါအံၤအကတီၢ်ပူၤစ့ၢ်ကီး ယက့ၤဆါဘၣ်တၢ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဘၣ်မနုၤလၢယဘၣ်ဆိၣ်ဂ့ၤလဲၣ်န့ၣ် ယအဲၣ်ဒိးတဲဒၣ်ယ top secret နီၤ, ယဘၣ်ဆိၣ်ဂ့ၤန့ၣ်မ့ၢ်ဒၣ်ယဟ့ၣ်တၢ်ဆံဆဲၣ်ပူ မုၢ်ကီၢ်ယတဲလီၤ ကစၢ်ယွၤဟ့ၣ်ယၤသရၣ်သမါလၢအဂ့ၤ, ယဟးစးထီၣ်လၢယဖိသၣ်န့ၣ် ယတအိၣ်ဘၣ်လၢယမိၢ်အခီၣ်ထံးဒၣ်လဲာ်ဘၣ်ဆၣ်သနာ်က့ ယဟးအိၣ်ဘၣ်လၢယမုၢ်ဂၢ်ဖါတံၢ် ဒီးယဟးအိၣ်ဘၣ်လၢသရၣ်သမါသ့ၣ်တဖၣ်လၢအဂ့ၤ, ဒီးအဝဲသ့ၣ်သိၣ်လိသီလိပှၤလၢကစၢ်ယွၤအကလုၢ်ကထါ, ဒီးသိၣ်လိပှၤလၢပကဘၣ်ဟ့ၣ်တၢ်ဆံဆဲၣ်ပူ, ပှၤတနီၤနီၤန့ၣ် ဟ့ၣ်ဒၣ် ဟ့ၣ်တၢ်ဆံဆဲၣ်ပူတဘူၣ်ဘၣ်, ယမိၢ်ဒၣ်လဲာ်အတဲယၤ, တဘၣ်ဟ့ၣ်တၢ်ဆံဆဲၣ်ပူတဂ့ၤ, နမ့ၢ်ဟ့ၣ်တၢ်ဆံဆဲၣ်ပူန့ၣ် နဟ့ၣ်မ့ၢ်ကမၣ် နဟ့ၣ်မ့ၢ်တဘၣ်န့ၣ် နကဖှီၣ်အံၤတဲ တလိၣ်နကိၢ်ဘၣ်, နမ့ၢ်တဟ့ၣ်န့ၣ် နကဖှီၣ်ဒိၣ်န့ၢ်ဒံးအလီၢ်. ဒီးယဲန့ၣ် တနီၤအကျါ ယသမူသကိးတနီၤတဲ နမ့ၢ်ပာ်တၢ်ဆံဆဲၣ်ပူ နဟ့ၣ်ပှၤတူၢ်မၤဘူၣ်ဒီး ပကမၤန့ၢ်ဒၣ် ကၠိဖိအ uniform လၢမနုၤမနုၤအဂီၢ် ယတဲ, တၢ်ဆံဆဲၣ်ပူန့ၣ် ယတဟ့ၣ်အီၤလၢတၢ်လုၢ်အဂီၢ်ဘၣ်, တၢ်ဆံဆဲၣ်ပူန့ၣ် ယပာ်လၢတၢ်ဆံဆဲၣ်ပူသးသးလီၤ. ယမ့ၢ်မၤန့ၢ်တမၢန့ၣ် ယဟ့ၣ်တပီၢ်, ယမ့ၢ်မၤန့ၢ်တကလး ယဟ့ၣ်တမၢ, ယမ့ၢ်မၤဟ့ၣ်န့ၢ်တကလီၢ်န့ၣ် ယဟ့ၣ်ဝဲဒၣ်တကလး လၢညါန့ၣ် ယဆိကမိၣ်ယပျံၤတစဲးစဲးမး, နကိာ်ပှ့ၤမ့ၢ်န့ၢ်တကလးန့ၣ် လၢညါခါန့ၣ် ယကဘၣ်ဟ့ၣ်တမၢ, ယမဲာ်ဆှးတမၢဖိနီၤ, တမၢဖိ, ဒ်သိးဘီယန့ၢ်ကိာ်ပှ့ၤမ့ၢ်န့ၢ်ဒီး အဒိအကလီၢ် 10 ယကဘၣ်ဟ့ၣ်တကလီၢ်ဘီလီၢ်ကီထွဲ, ပှၤဒ်န့ၣ်ကအိၣ် လၢညါအစးစးယဟ့ၣ်သီခါန့ၣ် ယအိၣ်က့ၤ တမ့ၢ်လၢ ယတဲပှၤဂၤဘၣ် ယနီၢ်ကစၢ်ဒၣ်, နာ်က့လၢသ့ၣ်ညါ ယသ့ၣ်ညါဘၣ်လၢယဟ့ၣ်တၢ်ဆံဆဲၣ်ပူန့ၣ် စ့န့ၣ် ယသူအလီၢ်ဖျါကျဲဖျါ ဒီးယဘၣ်ဘျုးဘၣ်ဆိၣ်ဂ့ၤအါလၢကစၢ်, ဒီးယစ့န့ၣ်တပျးလၢယစုပူၤနီတဘျီဘၣ် တၢ်ဆိၣ်ဂ့ၤန့ၣ်ဟဲ, တဟဲလၢပမိၢ်ပပၢ်ဘၣ်ဆၣ်သနာ်က့ ဟဲလၢပသရၣ်သမါအိၣ်, ဟဲလၢပတံၤပသကိးဖိအိၣ်လၢပနၢ်အတပၢၢ်ဘၣ်. ဒီးယအဲၣ်ဒိးတဲပှၤတနီၤနီၤ လၢပဒီပုၢ်ဝဲၢ်ပှၤဒိကနၣ်တၢ်ဖိအကျါ သုမ့ၢ်အဲၣ်ဒိးဘၣ်ဆိၣ်ဂ့ၤန့ၣ် ဟ့ၣ်တၢ်ဆံဆဲၣ်ပူ, ဒီးသုတူၢ်န့ၢ်မ့ၢ်စှၤန့ၣ် တဘၣ်မဲာ်ဆှးလၢအစှၤအဃိတဂ့ၤ, ဒီးတဘၣ်သးအုးလၢကလၢာ်ဝံၤအဃိတဂ့ၤ, ဒီးသုတၢ်ဆံဆဲၣ်ပူ သုတူၢ်မ့ၢ်န့ၢ်လၢအကယၤလၢအဆံ, ဘၣ်ဆၣ်တဘၣ်လီၢ်ကီထွဲအခံလၢ ပကဟ့ၣ်တၢ်တဂ့ၤ. တဘျီတခီၣ်န့ၣ် ပတၢ်မ့ၢ်န့ၢ် 100 ပကဘၣ်ဟ့ၣ်အကလီၢ် 10 န့ၣ် ပသးလီထွဲက့ၤအီၤအိၣ်, အဃိသတးတဘၣ်ဟ့ၣ်တဂ့ၤဟ့ၣ်တၢ်. ခဲအံၤန့ၣ် ပလံာ်စီဆှံမ့ၢ်ပာ်န့ၣ် ပကဖးသကိးနီၣ်လံာ်စီဆှံဒ်ပှၤဖးဘၣ်ကိးဒ်နီၢ်ဂၤဒဲးလီၤ. နာ်က့တဘျီတခီၣ်န့ၣ် ပဖးန့ၣ် ပဖးဝံတၢ်အမံၤမ့ၢ်နီၤ. ပကဖးသကိးလီၤတံၢ်လီၤဆဲး ပကက့ၤဆိကမိၣ်က့ၤနီၤ. ဝံမၤလကံအဆၢဒိၣ် 3 အဆၢဖိ 10 န့ၣ် အဝဲစံးပှၤဒ်လဲၣ်န့ၣ် ဟဲစိာ်တၢ်ဆံဆဲၣ်ပူတပူခဲလၢာ်ဆူတၢ်ပာ်ဖှိၣ်အဟံၣ်ပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်မူခိၣ်အတၢ်တူၢ်ဖျိ ဒီးလူလီၤန့ၢ်သုလၢတၢ်ဆိၣ်ဂ့ၤတုၤအလီၢ်တတြီၢ်ဘၣ်. ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, တမ့ၢ်ယစံးဘၣ်, ကစၢ်ယွၤန့ၣ်အစံးဝဲဒၣ်နီၤ. ပကဘၣ်မၤကွၢ်အီၤ အဝဲတဲပှၤလီၤတံၢ်လီၤဆဲးလီၤ လၢပကန့ၢ်ဘၣ်အဂီၢ် အဝဲက့ၤပှၤသပှၢ်ကတၢၢ်လီၤ. ပှၤလၢအမ့ၢ်တဟ့ၣ်ဒံးဝဲသ့ၣ်တဖၣ်န့ၣ် ပကဟ့ၣ်ဒီးပှၤတနီၤနီၤဟဲသံကွၢ်ယၤတၢ်ဆံဆဲၣ်ပူန့ၣ် ယကဘၣ်ဟ့ၣ်ဒ်လဲၣ်. ယသကိးတဂၤအိၣ်ဝဲဒၣ်လၢမါတလ့ ယတဲဟ့ၣ်တၢ်ဆံဆဲၣ်ပူ, တဲသးဘၣ်ဟ့ၣ်ဒ်လဲၣ် ဘီယတဲအီၤ, ဒီးအဝဲန့ၣ်တဘျီတခီၣ်သးပ့ၤနီၣ် ဒီးအမၤတၢ်မ့ၢ်န့ၢ်ဘီတဲအနီၢ်ဒီး သးကဘၣ်မၤဒ်လဲၣ်ဒီး ယတဲဟ့ၣ်ဒ်ဒ်, ခဲအံၤန့ၣ်တဲသးမၤတၢ် အဝဲကဲန့ၣ် အကဲဝဲ engineer မ့ၢ်နီၤ, ဝဲခဲအံၤန့ၣ် သးတၢ်မၤသးစဲးန့ၣ်အါကံလီၤဒီး သးမၤက့ၤအီၤတဝးလၢၤဘၣ်ဒီး ဒီးသးတၢ်အဆင်ပြေဒီး နာ်က့သးကဘၣ်အါက့ၤအီၤလၢပှၤညီအိၣ်တနီၤဒီး ခီဖျိသးဟ့ၣ်တၢ်ဆံဆဲၣ်ပူအဃိ ယတဲမ့ၢ်အဝဲန့ၣ် ကဲဒၣ်တၢ်န့ၣ်ဂၤနီၤ ပကဘၣ်ဟ့ၣ် ပဟ့ၣ်တၢ်ဆံဆဲၣ်ပူန့ၣ် ကစၢ်ယွၤန့ၣ်တဲပှၤတၢ်ဆံဆဲၣ်ပူတပူန့ၣ် ဘၣ်ဃးဒၣ်ဒီးယွၤ, ယၤန့ၣ်တၢ်ဆံဆဲၣ်ပူဒီးတူၢ်မၤဘူၣ်န့ၣ် ယတမၤဘၣ်ထွဲဒီးဘၣ်, တၢ်ဆံဆဲၣ်ပူန့ၣ် ယဟ့ၣ်အီၤ ယမၤန့ၢ်အီၤန့ၣ် ပဟ့ၣ်အီၤသးသး ဒီးတူၢ်မၤဘူၣ်န့ၣ် ယဟ့ၣ်ဒၣ်သးသးလၢယမ့ၢ်သးအိၣ်ဟ့ၣ်တူၢ်မၤဘူၣ်လၢသရိာ်ပူၤမ့ၢ်ဂ့ၤ, သရၣ်သမါမ့ၢ်ဂ့ၤ, တံၤဖိသကိးဖိမ့ၢ်ဂ့ၤ, ပှၤဆူးပှၤဆါမ့ၢ်ဂ့ၤ, ယဟ့ၣ်အသးသးဖိ တၢ်ဆူးတၢ် လၢတၢ်ဆံဆဲၣ်ပူၤန့ၣ် ယဟ့ၣ်ဒၣ်လၢတၢ်ဆံဆဲၣ်ပူအလီၢ်န့ၣ်လီၤ. အဃိသတးန့ၣ် ယဘၣ်ဆိၣ်ဂ့ၤ ဒီးပှၤကထံၣ်ဘၣ်ဝဲဒၣ်န့ၣ်အါဂၤန့ၣ်လီၤ. ဒီးပှၤလၢအသ့ၣ်ညါလဲၤတုၤပူၤလၢယဟံၣ်သ့ၣ်တဖၣ် ကိးယၤလၢပှၤဘၣ်ဆိၣ်ဂ့ၤ, တနီၤနီၤန့ၣ်တဲယၤလၢယကးဂ့ၤ, ယတဲအီၤတမ့ၢ်လၢယကးဂ့ၤဘၣ်, မ့ၢ်ဒၣ်ယဘၣ်ဆိၣ်ဂ့ၤလီၤ. တၢ်လၢပှၤဘူၣ်ပှၤတီၢ်ဂ့ၤဒီးပှၤဘၣ်ဆိၣ်ဂ့ၤန့ၣ် တဒ်သိးဘၣ်. ပှၤဘူၣ်ပှၤတီၢ်ဂ့ၤန့ၣ်ဂ့ၤဒၣ်လၢခိလီၤ. မ့မ့ၢ်လၢပှၤဘၣ်ဆိၣ်ဂ့ၤန့ၣ် ပှၤဘၣ်ဆိၣ်ဂ့ၤလၢယွၤနီၤ. အဃိသတးယမ့ၢ်ဝဲဒၣ်တၢ်ဂ့ၤဘၣ်တဲတပတီၢ်, ခံပတီၢ်တပတီၢ်န့ၣ် မ့ၢ်ထီၣ်န့ၢ်ဝံသးစူၤနီၤ, ခံပတီၢ်တပတီၢ်န့ၣ် လၢတၢ်သံကဒုကစၢၢ်ပူၤနီၤ ထီဘိတဘိယူၢ်ဃီ ယမ့ၢ်သးဟးန့ၣ် ယရူးဝဲဒၣ်, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါအပူၤဒီးယဘါထုကဖၣ်လီၤ. ဘၣ်ဆၣ်တဘျီဘျီတုၤလၢ ဘၣ်ကွၢ်ဆၢၣ်မဲာ်သပှၢ်ကတၢၢ်ဒီးတၢ်သံတပှၢ်ဘီန့ၣ် ဖံလံးပံးတမၤလၢၤတၢ်လၢၤဘၣ်. ထါစံးထီၣ်ပတြၢၤ 23, ထါစံးထီၣ်ပတြၢၤ 23 န့ၣ် ယအဲၣ်ဒိးတဲ တၢတဘျီ ယဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤလၢအမၤပျံၤမၤဖုးယၤဒိၣ်ကတၢၢ်နီၤ. 2004 အပူၤ ယအိၣ်ဝဲပှၤတဲသိၣ်လိတၢ်ကိၢ်ခါတၢ်မၤလိ, ယတသိၣ်လိဘၣ်, ယကဲစီၤယိၤနါဘီ ယက့ၤဃ့ၢ်လၢတခီပှၤဒီးယသကိးမုၣ်ခံဂၤ ပက့ၤဃ့ၢ်လၢ ယက့ၤလၢတခီပှၤဘီ အါတက့ၢ်လၢယတၢ်န့ၣ်ဂၤခါန့ၣ် ယဟးလၢညါန့ၣ် ပှၤတစံးယၤဘၣ်, ပှၤတစံးယၤဘၣ်ဒီး ယက့ၤ, ဒီးယက့ၤကစၢၢ်ခိၣ်အံၤန့ၣ် ယမၤဒၣ် YouTube ဖိတခါ, ယမၤဒၣ် YouTube တခါဒီး တမ့ၢ်လၢယဆိကမိၣ်လၢယတမၤ ယတဒိတၢ်ဂီၤဒိၣ်ဒိၣ်မုၢ်မုၢ်ဘၣ်. အကဲဝဲယဟးဒိပျီၣ်လီၤ, ဘီယလဲၤ ပလဲၤဖဲခုဘျီ ယဆိကမိၣ်ကစၢၢ်ခိၣ်န့ၣ် ပကဟဲက့ၤအိၣ်ဘၣ်ဆံးယံာ်ဆံးထဲလဲၣ်မးနီၤ. ဘီယက့ၤတတုၤလၢတၢ်လီၢ်လၢယံာ် ဘီယတီၣ်ထီၣ်လၢပှၤအီၣ်မ့ၤအဂီၢ် ဒီးပှၤကွၢ်ယတၢ်ပှၤ view အါလီၤ. ပှၤတဲဟးဒိဟးဒိန့ၢ်သးန့ၣ်ဒီး ယဒိတၢ်ဂီၤတဘျီတခီၣ်န့ၣ်ပာ်ဒီး ပှၤကၤဒၣ်သုးကူကၤအိၣ်မးနီၤ. ဘီယပာ်ဒၣ်လၢ GoPro camera ဖိဖျၢၣ်န့ၣ်အပူၤလီၤ. ယက့ၤဘီဒုး တၢ်တခီၣ်န့ၣ် ပယီၤသုး ပဟးန့ၣ်ဒ့မုၣ်ပာ်ခံဂၤသၢဂၤပိာ်မုၣ်ပာ်, ဘီပတုၤလၢအဝဲပက့ၤလၢဖၠူအကျဲဖဲန့ၣ် ဘီဒုးစံးယဖိတဂၤလီၤ, ထံၣ်ဝဲဒၣ် camera ဖျၢၣ်တၢ်ဘူၣ်ထီၣ်ပသ့ၣ်နထၢၣ်ခဲလၢာ်ခဲဆ့လီၤ. ဘျီဒုးဘူၣ်ထီၣ်ဝဲခဲလၢာ်ခဲဆ့ ဘီဒုး ထံၣ်ဝဲ camera ဖျၢၣ် တဲနမၤတၢ်မနုၤလဲၣ်ဒီး ယတဲယဟးဒိတၢ်ဂီၤ, နဒိတၢ်မနုၤအဂီၢ်လဲၣ်, ယတဲယဒိယကစၢ်အဂီၢ်လီၤ. ယဲကဒီးယမ့ၢ်တဲန့ၣ် ယနံၤကမှံတသ့ဒ်သိးန့ၣ် ပှၤညီဂၤ ဘီဒုးတဟဲစိာ် phone ဒီး ယဟ့ၣ်လီၤ phone ဒီး phone ဒီး ယပာ်လီၤ ဘီတဲအိးထီၣ် password ယအိးထီၣ်ဘီ, ပှၤဒၣ် တဲဟဲစိာ် camera ဟဲစိာ်ဘီ, camera ဟဲကွၢ်ကွၢ်ကွၢ်ဒီးဟ့ၣ်က့ၤယၤတသ့ၣ်ညါ, ယသးကနီၤလီၤ တၢ်ဝဲအံၤနီၤ camera ဖျၢၣ် ယပိာ်အိၣ်ဒီးကစၢၢ်ခိၣ်တၢ်ဂီၤသ့ၣ်, ဘီလၢ phone အပူၤလၢတၢ်ဂီၤန့ၣ်အိၣ်, ဘီဒုးအိးထီၣ်ကွၢ်ပသ့ၣ်ဖိအဆဲးကွၢ်ဒီး messenger တခါတခါဘီ ဟးကွၢ် video သ့ၣ်တၢ်မနုၤသ့ၣ်, ယတၢ်ဂီၤန့ၣ် phone လၢ GB ဒိၣ်တစဲးနီၤ အိၣ် 500 ဘျဲၣ်န့ၣ် တၢ်ဂီၤန့ၣ်အိၣ်လၢအကလး video န့ၣ် အိးထီၣ်တဘိဒီးအိၣ်ယ video ခံဘိယ video, အဂၤကွၢ်တကဲလၢကွၢ်ကတံာ်တာ်တနၣ်ရံၣ်ဘျီဒုး ကါသမါသ့ၣ်တဲ, တၢ်ဟးစးထီၣ်လၢတၢ်ဟးန့ၣ်တၢ်တစံးသးဒ်နီတဘျီဘၣ်ဒီး တၢ်ဟးဒီးနၤမးတၢ်စံးသးဒီး, ယတဲတၢ်တစံးနၤဘၣ် စံးလီၤယၤတဂၤလီၤ. ဘီနာ်က့ ယအါနၢ်, ယသမူသကိး ယအါနၢ်ပှၤလၢအဒိးဃုာ်ကါဒီးယၤ, ဘၣ်ဆၣ်ဖဲန့ၣ်အခါ ယဃ့ဘါထုကဖၣ်လီၤ ဘီဒ့မုၣ်အိၣ်လၢယကပၤဒီး တၢ်နၢ်ဟူဒီးတဲတၢ်လၢပှၤပိာ်မုၣ်န့ၣ်ဒီး တဲပှၤမ့ၢ်ပယီၤမ့ၢ်ဖီၣ်န့ၣ်န့ၣ် ပယီၤမၤတရီတပါဘၣ်မနုၤ, ဘီန့ၣ်တၢ်သးအုးစၢၤယၤ ယဲန့ၣ် ယဃ့ဘါထုကဖၣ်လီၤ. ယ phone ပူၤန့ၣ်တၢ်တအိၣ်နီတမံၤဘၣ်ဆၣ် ယ camera ပူၤန့ၣ်တၢ်အိၣ် ယဃ့ဘါထုကဖၣ် ဃ့ဘါထုကဖၣ် နာ်က့ဟ့ၣ်က့ၤယ camera ဖျၢၣ်န့ၣ် ဖးယံာ်အတအိးထီၣ်ဝဲဘၣ်, ဘၣ်ဆၣ်ဟံးဝဲဘီဟ့ၣ်က့ၤယတသ့ၣ်ညါ ဘီယဃ့ဘါထုကဖၣ် ယသးကနီၤပသံလီၤဘီ, အန့ၣ် ယရူးဝဲဒၣ်ထါစံးထီၣ်ပတြၢၤ 23 မ့ၢ်နီၤ, ဘီယဘါထုကဖၣ်နာ်က့တဘံၣ်ယမဲာ်ဘၣ်, ဘါထုကဖၣ်ဘီယကွၢ် ယကွၢ်ပယီၤတခီခီ ယဘါထုကဖၣ်လၢတၢ်တခီခီ ယကွၢ်ယဟူယဖု ယကွၢ်ကွၢ်ဘျီဒုး အဝဲဟဲက့ၤဟ့ၣ်က့ၤယ phone ကဘၣ်ဒၣ် မံးနံး 50 ဃၣ်ဃၣ်ဘူးထီၣ်လၢတနၣ်ရံၣ်ဘီ, ယတဲယ camera နီၤ တဲတၢ်ဟ့ၣ်က့ၤနၤဖးယံာ်လံ, ယတဲအိၣ်ဖျဲၣ်ယတထံၣ်ဘၣ် ဘီယသကိးတဲတၢ်ထဲန့ၣ် နံၤနၤလၢထၢၣ်ပူၤဝံၤလံဒီး, ဘီဒုး အန့ၣ်မးပယီၤသ့ၣ်အဝဲကွၢ်ပမဲာ်န့ၣ် praise the Lord ဘီယတၢ်န့ၣ်ဂၤ ယသးခုဒီးဖးဒိၣ်ဘီ လဲၤ လဲၤလဲၤလီၢ်ခံဘီ ယက့ၤ ယက့ၤတုၤဘျီဒုး ယဆိကမိၣ်ယကက့ၤထီၣ်လၢကစၢၢ်ခိၣ် ယတက့ၤဘၣ်, ယတက့ၤဘၣ်ဘျီဒုး ယအိၣ်ဒီးယသကိးမုၣ်ဖဲန့ၣ်ဂၤ တနွံခံနွံဘျီတဲ တသီခံသီဘီတဲ နဘၣ်သိၣ်လိတၢ်ကိၢ်ခါတၢ်မၤလိဖဲအံၤလီၤ ယတဲ, ပှၤကိးဃာ်ယၤလၢကရူၢ်ဃု ယတမၤဘၣ် ယဟဲက့ၤဖဲအံၤလၢယတမၤဘၣ် အိၣ်ထဲသရၣ်သမါလီၤ ယတဲ, ပှၤတဲကိးလီၤ, ကိးဘျီဒုးဖုအန့ၣ်တနၤသဲးထီဖဲန့ၣ်ဒၣ်တဲ တဲနတၢ်ကူၣ်ဘၣ်ကူၣ်သ့နၢ်ခူၣ်လီၤကွံာ်အီၤလီၤ, အဝဲဟ့ၣ်ယၤလၢပှၤယဲၢ်တၢ်လၢ်ဒိန့ၣ်မ့ၢ်နီၤ, ဘျီယမၤသ့ဘီ ယမၤစၢၤဖဲန့ၣ်, သိၣ်လိစၢၤတၢ်ကိၢ်ခါတၢ်မၤလိဒီးမုၢ်ဟါခီန့ၣ် ပဟဲက့ၤလၢတခီပှၤသဝီန့ၣ် ပှၤအိၣ်စှၤ လၢသရၣ်မုၣ်ဖီကဘိၣ်အဒၢးကပၤ ဒီးယညါအဒၢးကပၤဖဲန့ၣ် တခီဝါအိၣ်တထူၣ် ပဟဲက့ၤပျၢ်ဝဲဒၣ်တခီဖျိ ပက့ၤအီၣ်ဒီးညၣ်အံၣ်ထံမ့ၢ်နီၤ, ဘၣ်လၢတခီဖျိဟဲဖျိထီၣ်သီန့ၣ် ပအီၣ်ဘဲ, ဟဲက့ၤပျၢ်ကိးမုၢ်နံၤလီၤ. တဟါတဘျီတခီခီန့ၣ် ခံသီတဘျီဒီး ပဟဲက့ၤ ဟဲက့ၤဒီးပှၤဖိသၣ် ဒီးယသကိးပဟဲက့ၤ, ဘၣ်ဆၣ်တၢ်တမၤအသးတၢ်နီတမံၤဘၣ် ဘီတုၤလီၤကဒါက့ၤလၢပတၢ်မၤလိပျၢ်ဘီ ယဟဲက့ၤကဒါက့ၤတီအူ, မုၢ်နၤခီမုၢ်ဝါထီၣ်ယမံဘီ, မုၢ်ဂၤတဂၤဟဲတဲယၤတဲ မ့ၢ်နၤကဲတၢ်ဖးဒိၣ်လီၤစုလၢတခီပှၤသၢဖျၢၣ်ဒဲး, တဲပှၤကျီၢ်သံအမတၤသံတဲယဲ ပှၤဟဲက့ၤတၢ်မၤနံၤကဲဒဲး, တၢ်တမၤသးနီတမံၤဘၣ် တဲအနီၢ်ကီၢ်ဒဲး ဘီယစဲးဖိ, တဲအလီၤတဲာ်လိၤလိၤဖဲန့ၣ်လီၤဒီး ကစၢ်ယွၤန့ၣ် အမၤတၢ်ဖးသ့လၢယဂီၢ်ညါနီၤ, ယဟဲက့ၤထီၣ်တၢ်အနံၤနီၤ မုၢ်ဟါခီမး ကျိဖးဒိၣ်အချံလီၤတဲာ်လၢတခီသး, အချံအက့အခီန့ၣ် ဟဲဖှံအသးတုၤသရၣ်မုၣ်ဖီကဘီအဒၢးကပၤ ကဲဖဲမ့ၢ်ထံၣ်ဘၣ်န့ၣ် အဒၢးကပၤကလီၤဃီၤတက့ၢ်တက့ၢ်, ဒီးညါဂၤန့ၣ် အဒၢးကပၤဖဲန့ၣ်န့ၣ် အဒၢးခိၣ်န့ၣ် တူၢ်ဖျိတကိးတကိးဒီး အခီသ့ၣ်ဟဲတုၤလၢယညါအအိၣ်ခိၣ်လၢတၢ်ကပၤနီၤ, ယသုကွၢ်ကဘၣ်လၢပှဲၤနၣ်ရံၣ်အဆၢကတီၢ်လဲၣ် တဲကဘၣ် 5 နၣ်ရံၣ်, ဟ့ၣ် ဖဲန့ၣ်န့ၣ် ယလဲၤပျၢ်အီၤတခီဖျိအဆၢကတီၢ်, ယစံးဘျုးကစၢ်ယွၤလီၤ, ကစၢ်ယွၤနမၤတၢ်ဂ့ၤလၢယဂီၢ်လီၤ, အန့ၣ် ခံဘျီတဘျီ, သၢဘျီတဘျီဘၣ်န့ၣ် တၢ်ပမၤလိတၢ်ဝံၤဒီး ပဟဲက့ၤကဒါက့ၤတီအူဒီး ယပှ့ၤတၢ်တစဲးတမှဲဝံၤဒီး ယက့ၤလီၤ, က့ၤလီၤယသကိးမုၣ်တဂၤန့ၣ် ကဖျီအသးဘျီတဲမ့ၢ်ခီဒဲး ဒီးပဖျီအဖျီအသးဝံၤဘျီဒီး လီၢ်ခံတနံၤန့ၣ်တၢ်အိၣ်ဘူး ဒီးပအိၣ်ဘူးဝံၤ ဘျီယက့ၤထီၣ်လၢမညါဘ့ၣ် ယက့ၤထီၣ်ခီယသကိး ယသကိးန့ၣ်ကလဲၤထီၣ်ဝဲဒၣ် ကလဲၤပိာ်ယခံယဲၢ်ဂၤဃုဂၤ တလဲၤဟးဘူးနီတဘျီဘၣ်. သရၣ်တဂၤဒီးအပှၤဖိလွံၢ်ဂၤယဲၢ်ဂၤတဘျီန့ၣ် တဲဒၣ်ဒီး ပဆိုင်ကယ်တအိၣ်ဘၣ်ဒီး ပကက့ၤထီၣ်ဆိတဖှဲးတဖှဲး ဘၣ်ယက့ၤထီၣ်ဆိ, ယက့ၤထီၣ်ဘျီဒီး က့ၤထီၣ်အိၣ်သၢသီလွံၢ်သီဘျီဒီး တၢ်လၢထီရ့ၣ်ဒဲအတိၢ်န့ၢ်ပှၤလၢအအိၣ်ဝ့ၢ်ဆၢတခီပှၤဝဲဒိၣ်ကျါန့ၣ် ကလဲၤတုၤဘူးအအိၣ် လၢထီရ့ၣ်ဒဲတကပၤ, ပလဲၤဘီပလဲၤကၤအီကံကညီဂၤဘ့ၣ်ဂၤဘ့ၣ် ယဟးဒီးယသကိးဖိလၢထံထၣ်စ့န့ၣ်ခံဂၤ, ဘျီဒီး သရၣ်မုၣ်အဖိဘၣ်န့ၣ်သၢဂၤလွံၢ်ဂၤ ပဟးခဲလၢာ်ဃိးဂၤ, ပဟးဒိတၢ်ဂီၤနာ်က့ လဲၤတုၤပလဲၤခါနီၤ, ပလဲၤပှ့ၤအီဒီးတၢ်ခုၣ်ထံဂၤဘူးဂၤဘူးလီၤဂာ်လၢပသးလဲၤအီၣ်ပၠီၣ်ပှဲၤ, ပလဲၤဘျီဒီး ပှၤသ့ၣ်န့ၣ် ကွၢ်ပမဲာ်ဘီနံၤ ပတဲနံၤသကိးတၢ်လၢပှၤဆါအီၣ်တၢ်လၢကျဲတရံးဂၤလၢန့ၣ် အဝဲတၢ်န့ၣ် သဝီပူၤဖဲန့ၣ်တဖျၢၣ်နီၤ တကိးထီၣ်လၢအမံၤဘၣ်ဘျီဒီး ပလဲၤယဒိတၢ်ဂီၤကန့ၢ်ဒိန့ၣ် ယတဲပှၤဖိသၣ်သ့ၣ် ယကဒိန့ၢ်ဆိသုနီၤ မ့ၢ်ဝံၤဒိန့ၢ်က့ၤယၤ, ဒီးယဒိဝဲဒၣ်တၢ်ဂီၤသံမ့ၢ်နီၤ, ယဒိတဘ့ၣ်ခံဘ့ၣ်ဒီးကဘီယူၤတဘ့ၣ်ဟဲ, ကဘီယူၤန့ၣ်တသီၣ်ထဲသီၣ်ပအိၣ်ဖဲကဘီယူၤဟးထီၣ်သီၣ်ဘၣ်, သီၣ်ဟုဘၣ်, ဖိသၣ်တဂၤတဲ မၤဖီဘျုးကဘီယူၤဒဲး ဘျီဒီးလၢအဒဲးလီၤန့ၣ် သီၣ်ထါဧိၤဘျီတၢ်ခံးသူဒီဘ့ၣ်လီၤ, ပှၤဖိသၣ်တဂၤန့ၣ် အိၣ်ဖဲန့ၣ်အထီၣ်ဘၣ်တၢ်မၤလိနီၤ ဟးကျးဘျုးလီၤသးလၢကစၢၢ်ကပၤတဂၤတဂၤလၢတၢ်တြီ, ယစံးစီၤဃာ်ဒီး ယဖိတဖျၢၣ်ဒီး ယဝံတထၢၣ်ဖိတဖျၢၣ်, ဘျီန့ၣ်ဆ့ကညီန့ၣ် အယၢ်တၢ်တၢ်ကိးဂၤဒဲးလီၤ ပလဲၤတၢ်ဖဲန့ၣ် ဘျီစံးလီၤလၢတြီပူၤ, စံးလီၤတြီပူၤ ဘျီယအီကံအကိညါ ယဘီဘ့ၣ်အကိညါ ဘျီဒီးဟီၣ်ခိၣ်ဝးနု တၢ်က့တၢ်ခီန့ၣ်လၢဝးဃးကျါနီၤ ကဲသးဝဲလၢပှၤမၤထီၣ်ကျဲဘျီ ပှၤဘါထီၣ်ဝဲဒၣ် ပှၤကလီၣ်တၢ်လၢဘဲဖိတၢ်တြီပူၤ ဆူဘၣ်ဆဲးဘၣ်ယၤဒီဂၤနာ်က့တပျံၤလၢၤဘၣ် နာ်က့တၢ်မူပူၤန့ၣ် ယထီၣ်တၢ်မဲာ်ညါဖံဖံ ယမၤသိၣ်လိတၢ်ဖံ ယမၤတၢ်ခါန့ၣ် တၢ်ကနီၤ ယသးကနီၤန့ၣ် လီၤဂာ်လၢတအိၣ်ဘၣ်. နာ်က့န့ၣ်ဘျီ ယခိးကနီၤပသံလီၤဘၣ် ယဟးက့ၤတသ့လၢၤဘၣ် ယခိးကနီၤဘၣ် ပက့ၤဘျီဒီးအိၣ်ဘျီဒီးကဘီယူၤဘ့ၣ် သီၣ်ဟါမၢ်ဘျီဒီး နာ်က့အဟဲကဒါအသီတဘျီ, ဟဲကဒါအသီတဘျီဘျီသီၣ်ဆံဘျီ, ပှၤဖိသၣ်ကျါဟဲက့ၤဃုဟးကိးမၤဖီဘျုး မၤဖီဘျုး, ဘျီဒီးန့ၣ် ယသကိးအနီၢ်အနီၢ်န့ၣ် ဘျီယတဲယအိၣ်လၢအံၤ နာ်က့ယကိးဘျီယကလုၢ်ကနီၤ, ယကလုၢ်ကနီၤဘျီဒီး အဝဲဟဲတုၤဘျီဒီးတဲဘါယွၤဒံး, ယဘါယွၤတထီၣ်လၢၤဘၣ်တဲနီၤ မၤဖီဘျုးဘါန့ၢ်ပှၤတၢ်, ယဘါယွၤတသ့လၢၤဘၣ် ဘါလံသုကစၢ် သးဘါတဘၣ် သုဘါမ့ၢ်တဘၣ်န့ၣ် ကစၢ်ကြၢးဒၣ်ထုကဖၣ် သုဘါဘၣ်ကိးဂၤဒဲးဘါ ယဘါတသ့လၢၤဘၣ်ယတဲ, ဘျီဒီးန့ၣ် တၢ်န့ၣ် အိၣ်အိၣ်မီကိးကအိၣ်တခီနၣ်ရံၣ်ဘျီဒီး လီၤဂာ်စဲးကဲအကလုၢ်သီၣ်ထီၣ်တခိၣ်ဘျီ ပထီၣ်ဒီး ပထီၣ်ဒီးဘျီပဟဲက့ၤလၢသဝီပူၤ ဘျီဒီးပှၤတဲ ပှၤကျါဟဲကွၢ်ဝဲဒၣ်တိၤအခိၣ်ထီၣ်တဲအီၤမ့ၢ်ကီးဒီး န့ၣ်ပှၤတ့ၢ်လီၤဝဲဒၣ်ပိာ် 500 န့ၣ်ဒီးတဲဒၣ် အက့ၤဖျီၣ်တုၤလၢတိၤခိၣ်ထီၣ်နီၤ ဟဲဘၣ်ဒၣ်လၢတိၤလၢတကပၤဝဲပအိၣ်န့ၣ် ပအိၣ်လၢတိၤလၢန့ၣ် ပတဲပကဟံးန့ၢ် background လၢတကပၤဂ့ၤမး ပဒိတၢ်ဂီၤန့ၣ် ဘျီဒီးန့ၣ် ကစၢ်ယွၤအဘျုးလီၤနီၤ ဘျီပဟဲက့ၤဘျီဒီးပှၤတကျါန့ၣ် အကွၢ်ပမဲာ် ပလဲၤခါန့ၣ်အကွၢ်ပမဲာ်ဒီးတၢ်နံၤတၢ်အံၤနီၤ ပဟဲက့ၤဘျီဒီးကွၢ်ပသ့ၣ်နီၤ ပမဲာ်တဂၤလီၤပျံၤလီၤဖုးဘျီ လီၤဂာ်တဟါလၢယလဲၤတ့ၢ်လီၤတၢ်ဖးဒိၣ်လၢယၤဂၤဟီ အနီၢ်နီၢ်ယၤနာ်က့ သးကနီၤပသ့လီၤ ဘျီယဃ့ဘါထုကဖၣ်လီၤ ကစၢ်ကဘီယူၤသုတဟဲလၢၤတဂ့ၤ ယသးက့ၤခီသဝီပူၤမး ယခီတဘူးလဲၣ် ဘျီပက့ၤလၢဝးကျါ ဝးကျါန့ၣ် ပတက့ၤဘူးနီတဘျီဘၣ် ပဟးတိဝဲဒၣ် အန့ၣ်ဝးကဆူးဝးကတ့ၤ ပက့ၤဘျီဒီး ပထံၣ်လၢ ညါကျါအိၣ်ခူသူၣ်မးတဲ ဟ့ၣ် သုဘၣ်ဆိၣ်ဂ့ၤပသ့လီၤတဲဒၣ်န့ၣ် သးဖိခွါမးတၢ်အိၣ်လၢတၢ်ပူၤအခိၣ်ထီၣ် တၢ်က့ဘၣ်တဘျီဃီ လီၤတဲာ်သံလိာ်ဒၣ်တၢ်ပူၤတဘျီဃီလီၤ တဲသုတဘၣ်တနီတမံၤ ဟ့ၣ် ကစၢ်ယွၤတၢ်ဘျုးဖးဒိၣ်လီၤ ကစၢ်ယွၤမၤပူၤဖျဲးယၤအသီတဘျီဒီးလၢတနံၣ်အကတီၢ်ပူၤန့ၣ် သၢဘျီ ယစံးဘျုးဝဲဒၣ်ကစၢ်ယွၤလီၤ တကးဒံးဘၣ် က့ၤအိၣ်ကစၢၢ်ခိၣ်လီၤ ယတဲကစၢၢ်ခိၣ်န့ၣ် တနံၣ်န့ၣ် ယကထီၣ်တဘျီလီၤ ယက့ၤထီၣ်လၢကစၢၢ်ခိၣ် ယက့ၤထီၣ်မတုၤ တၢ်ခါန့ၣ် နောက်ဆုံးလီၤ ယတထီၣ်နီတဘျီလၢၤဘၣ် ယက့ၤမတုၤဘျီအိၣ်ယဲၢ်သီဃုသီ ယခီၣ်ဘှံးယစုဘှံးမ့ၢ်ဟါမၢ်ဘျီ မိၢ်ဧၢ ယသးက့ၤလီၤဒီးဟီ နသးက့ၤမၤမနုၤ ယသးက့ၤလီၤ ယတဲ လီၤဒုးဂ့ၤဘျီ ယဟဲက့ၤတုၤလၢအန့ၣ် လါ လါ ဖဲလါ August ဖဲန့ၣ်မၤထူရၤမုၢ်နံၤဝံၤ ဘျီဒုးဖဲက့ၤ ဘျီယတံၤဟဲက့ၤဒီးယတံၤတဂၤနီၤ တံၤသရၣ်ခရံာ်နၢမူန့ၣ် ပှၤကသ့ၣ်ညါလီၤ. ပဟဲက့ၤဘျီဒုး ထံပဟဲက့ၤခါလၢန့ၣ်ဖဲန့ၣ် မူခိၣ်တစူၤကဲၣ်ဆိဘၣ်. တၢ်လၢကစၢၢ်ခိၣ်န့ၣ် အဝဲထံဒိၣ်လီၤ ထံဒိၣ်လီၤဒ်သိးမုၢ်ဂၤန့ၣ် ထံဒိၣ်လီၤဖဲလီၤ. စးလၢထံမ့ၢ်ဒိၣ်လီၤဘျီန့ၣ် လီၤရူၤရူၤရူၤဘျီ လၢၢ်ဖးဒိၣ်လ့ဖးဒိၣ်လီၤရံၤဘျီ ထံန့ၣ်ဟဲယွၤလၢ ကစၢၢ်ခိၣ်အထံ မူခိၣ်အထံ ထံကျိဖိသ့ၣ်အထံမး ဆူၣ်ဃာ်အသး ဟဲလီၤ. ဘျီဒုးဖဲဟဲက့ၤ ဟဲက့ၤသးကတုၤလီၤလၢမီခိၣ်ဖဲန့ၣ် ဘျီထံဒိၣ်လၢၢ်တဖျၢၣ်န့ၣ် ကဖျါဘၣ်တပျၢ် နာ်က့ထံဒိၣ်လီၤရူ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 ၤဘျီဒုး လၢၢ်ဖျၢၣ်သးကဘၢ လၢၢ်ဖျၢၣ်သးကဘၢဘၣ်န့ၣ် ထံဒ်သိးပအိၣ်လၢဘ့လးန့ၣ် ထံမ့ၢ်အိၣ်လၢပယီၤဒ့ ပတၢ်လီၤစဲးပဂၤန့ၣ် ကစၢၢ်ခိၣ်န့ၣ် ထံမ့ၢ်အိၣ်လၢပယီၤဒ့ဘၣ်န့ၣ် ဆူတၢ်ပဂုာ်လဲၤတန့ၢ် ဘျီပှၤပိာ်ခွါန့ၣ် ပာ်နွံဂၤအပိာ်မုၣ်ပာ်ယၤတဂၤလီၤ. ဘျီ ဃူန့ၢ်ယၤဝၣ်ဖိဘျီလၢန့ၣ်န့ၣ် ယခီဘၣ်တၢ် ယခီဘၣ်တၢ်ဘျီ အဝဲသ့ၣ်န့ၣ် ခီဃူန့ၢ်ဘျီ ဖီၣ်ဃာ်န့ၢ်ယၤဝၣ်ဖိတဘိန့ၣ် ဖီၣ်ဃာ်န့ၢ်ယၤလၢန့ၣ်တဂၤလၢတဂၤ ဝၣ်တဘိန့ၣ်ယပိာ်နီၤ ဝၣ်တဘိန့ၣ်ယပိာ်ဘျီ တံၤလၢန့ၣ်တဂၤ သးကတွဲယၤလၢတၢ်ထံအိၣ်လၢထံဆူၣ် ပှၤတွဲတသ့ဘၣ် ဘျီခီဃာ်ယၤလၢန့ၣ် ယဃ့ဘါထုကဖၣ်လီၤ ကစၢ်ယွၤဧၢ ခဲန့ၣ် ယသုတလီၤတဲာ်လီၤ ယမ့ၢ်လီၤတဲာ်တလိၣ်ပှၤထၢယၤနီတဂၤဘၣ် ထံဆူၣ်ယၤ ယကလီၤဘျဲးဖဲဖဲလီၤတလိၣ်လၢ တမ့ၢ်လၢယကလီၤထွံလၢၤဘၣ်. ဘျီယဃ့ဘါထုကဖၣ်လီၤ ကစၢ်ယွၤန့ၣ်မၤတၢ် ဘျီယခီဖျိ ခီဖျိဒီးတုၤလီၤလၢအန့ၣ်တတီၤ လၢအန့ၣ်တတီၤလီၤ ကထံအိၣ်ဖဲဒီး ယမၤဘီနီၣ်ထီတဘိ ဘျီယတံၤတဂၤမိၢ်ယၤ ယတံၤတဂၤကဒီးအခီၣ်ထီမး အခီၣ်ကတုၤသီညါန့ၣ် ပပၢ်သရၣ်ဒိၣ်ညါ ကထီတစဲးဒံး ဘျီဒုးမိၢ်ယၤ ဘျီယၤကဒီး ယဟးယထၢၣ်ဖိတဖျၢၣ်ဒီးဖိတဖျၢၣ်လီၤ ဒီးစ့ဒဲဖိတဖျၢၣ် ဘျီဒုး ကစၢ်ယွၤန့ၣ် အကတဲာ်ကတီၤတၢ်ဖးသ့ၣ်ညါသ့ၣ်ဖးဒိၣ်တဖုန့ၣ် ပမ့ၢ်ဖီၣ်ခံဂၤမးကတန့ၢ် အကၤလီၤ ကၤလီၤဒီးကၤလီၤဒီးတူၢ်ထံ ကၤလီၤဒီးတူၢ်ထံဘျီဒုး ပှၤပိာ်ခွါတနီၤနီၤန့ၣ် ကပိာ်ဒၣ်လဲာ်ပိာ်တဘူၣ်ဘၣ် ယဲယပိာ် ယပိာ်သးလၢသ့ၣ်အစီနါဒီးတုၤလၢအခီၣ်ထံး ဘျီဒုးအဝဲၢ်တဂၤတဲ မါဖီဘျုးဒီး နအိၣ်လၢနလီၢ်နမံနီၤဒီး နခွဲးလၢဖိ နတူၢ်လၢဖိ နသိလၢဖိန့ၣ်အဆင်ကပျံၤ နဘၣ်တူၢ်ဆါခီၣ်ဆါနသးဒ် ယတဲကစၢ်ယွၤန့ၣ် အဝဲန့ၣ်အမၤကွၢ်ပှၤတၢ်မျိုးမျိုးလီၤ အဟ့ၣ်ပှၤန့ၣ် ဆိၣ်ဂ့ၤပှၤန့ၣ် အတမၢလၢပအိၣ်လၢပလီၢ်ပမံဒီးပအီၣ်ဒီးပဆၣ်ဟဲဒ်သိးကပီၤဘၣ်. အဝဲန့ၣ်အဲၣ်ဒိးမၢ ပမၤတၢ်လီၤ အိၣ်ဃိထီၣ်တၢ်ဆိၣ်ဂ့ၤလၢကျဲလၢပဂီၢ်လီၤ အဃိပကဘၣ်မၤပကဘၣ်လဲၤလီၤ. အဝဲမ့ၢ်ဝဲဒၣ်ကစၢ်ယွၤမၤဘၣ်ကဒီးယၤလၢတၢ်ဆိၣ်ဂ့ၤအသီတဘျီန့ၣ်လီၤ. ယတတုၤဒံးဘၣ်လၢတၢ်သံဘၣ်. ဒီးလၢ 2024 24 အနံၣ်အကတီၢ်ပူၤန့ၣ် ယလဲၤကစၢၢ်ခိၣ်န့ၣ် ယဟးလုၢ်လိာ်ချုးဝဲဒၣ် ဃိးဝီ, ဃိးဝီန့ၣ်လၢကစၢ်ယွၤအဘျုးအဖှိၣ်အတၢ် ဟ့ၣ်ယၤတၢ်ဂံၢ်တၢ်ဘါလီၤ. ပှၤစံးကွၢ်ဝဲဒၣ် ယထူၣ်ယပျၢ် ယမ့ၢ်ဟးယထူၣ်ယပျၢ်ညီ တဲနထူၣ်နပျၢ်ဟဲဒံးခဲလၢာ်လံ တဲဒၣ် မ့မ့ၢ်သးသးဟးတသ့ဘၣ် ဘၣ်ဆၣ်မ့ၢ်ညီထီၣ်ယဖူလီၤကသံၣ် မ့ၢ်ဘျါယဟး, ဒီး 2025 အကတီၢ်ပူၤအံၤလၢ ယက့ၤတီၣ်ထီၣ်တၢ်ဖိတၢ်လံၤ, မ့ၢ်ဝဲဒၣ်တၢ်လၢ ခံကတၢၢ်တဘျီယတီၣ်ထီၣ်တၢ်ဖိတၢ်လံၤ, ဒီးပက့ၤတီၣ်ထီၣ်တၢ်ဖိတၢ်လံၤ ကါတၢတခိၣ်န့ၣ်တဘၣ်တၢ်နီတမံၤဘၣ်, ကါခံခိၣ်တခိၣ်အံၤန့ၣ်ယက့ၤ, ဒီးယပုၢ်တဂၤန့ၣ်အမၢလီၤဝဲဒၣ် အနီၢ်ဒီး နမ့ၢ်ဟဲက့ၤန့ၣ် ဟဲက့ၤဆှၢဒၣ်ကသံၣ်တခါန့ၣ်ဒီး ဒီးတရံးတခါန့ၣ် ဆှၢန့ၢ်သးဒီး တဲ ပှၤတဂၤန့ၣ်ဒီး တကိးထီၣ်ဝဲမ့ၢ်နီၤ, ကသံၣ်တခါန့ၣ် အဝဲအိၣ်ဝဲဒၣ်တၢ်သးအံၣ်တၢ်ဆါ မ့ၢ်တနၢဘၣ်ဝဲ မ့ၢ်တသါဘၣ်ဝဲန့ၣ် ကတဲလၢကသံလီၤမ့ၢ်နီၤ, အဃိသတးကသံၣ်တခါန့ၣ် ကဘၣ်မ့ၢ်ဝဲဒၣ် ကဘၣ်အိၣ်ထီဘိလၢအဂီၢ်လီၤ. နစီၣ်အဆင်ပြေဧါ, ယတဲဒ်လဲၣ်ဒ်လဲၣ် ယကကွၢ်ဒံးမ့ၢ်နီၤ, ယဃ့ဘါထုကဖၣ် ကစၢ်ယွၤတဘျီညါ ယကစီၣ်ကသံၣ်ပှဲၤန့ၣ်ပှဲၤန့ၣ်လီၤ. ဒီးကသံၣ်ပယီၤဒ်ပတတဲဘၣ် ပစီၣ်ရၤထူမ့ၢ်နီၤ, မ်ယက့ၤ ယက့ၤ ပက့ၤတုၤဝဲဒၣ်လၢစဲးသိမၤဖဲန့ၣ်, လၢညါန့ၣ် အတစ့တၢ်ဖဲန့ၣ်ဘၣ်နီၤ, စ့တၢ်လၢကီၢ်ပဲလဲဝၤတတီၤ ဘျီဒုးကါကျါန့ၣ် တၢ်စံးလီၤပသ့အသးလီၤ, ယဲယကါန့ၣ်ပှဲၤ ယကစၢ်တၢ်ဖိတၢ်လံၤတဂၤလီၤ, ဘျီယတၢ်ဖိတၢ်လံၤန့ၣ် ကဲဒၣ်တၢ်ဖိတၢ်လံၤတထၢၣ်တထၢၣ်န့ၣ်ကအိၣ်ညါ စီၤ 30 ဘျဲၣ်တနီၤ 20 ဘျဲၣ်တနီၤဒီး ယမ့ၢ်ဟးပှ့ၤတၢ်ဖိတၢ်လံၤတနံၤတနံၤ မ့ၢ်ကဲဘ့တၢတခိၣ်န့ၣ် ယဟဲက့ၤစံးလီၤန့ၣ်ကအိၣ်ဒၣ်ခံထၢၣ်သၢထၢၣ်လီၤ. ဒီးဒုးယစံးလီၤဃာ်ကၠၢကၠၢနးနးဒီး ယမိၢ်န့ၣ်အီၣ်ဝဲဒၣ်ညၣ်အံၤပယီၤတဘဲဘၣ်ဒီး ယပှ့ၤဃာ်န့ၢ်အီၤညၣ်အံၤပှၤညီ ယမၢလီၤလၢတခီပၤဒီး ယက့ၤထးဆၢတဘျီ ညၣ်အုၣ်န့ၣ်နစီၣ်တန့ၢ်နာ်က့ ယစီၣ်ဝဲဒၣ်ညၣ်အုၣ်န့ၣ် အစီၣ်န့ၣ်ကအိၣ်ဝဲဒၣ် 30, ဘျီဆ့စါန့ၣ်လွံၢ်ဖျၢၣ်, ဘျီဒုးတရံးန့ၣ်အဖျၢၣ် 40, ဒီးကသံၣ်စဲးဘီညၣ်အုၣ်အပူၤသ့ၣ်ဘီဒုး အန့ၣ်ဘါမးလၢအကဲဆ့စါအဘါ, ဘျီဒုးယတဲအဝဲၢ်တဂၤ အဝဲၢ်နစီၣ်ဘူးဧါဒီး တဲတဘၣ် တဲဒၣ်အၢဒီး ယတဲအီၤ တဲမ့ၢ်နကအဲၣ်ဒိးလဲၤတခီညါအံၤလီၤ, ယတဲအၢ ယအဲၣ်ဒိးလဲၤတခီညါအံၤလီၤ. ဘျီဒုး တဲအၢဒီး သးကဆဲးကျၢလၢန့ၣ်မး ဆဲးကျၢဝဲဝံၤ နာ်က့တတဲလၢပဟဲစိာ်တၢ်ဝဲအံၤဝဲဘၣ် တဲလၢ သးတဲဒၣ်န့ၣ်ကိးကၠၢလီၤ. ဘျီဒုးပက့ၤ ပပာ်ခူသူၣ်လၢတၢ်ကိညါ က့ၤတုၤဖဲန့ၣ်ဘျီဒုး ကါကျါစံးလီၤသးတခိၣ်တခိၣ်ဘျီဒုး ပသု သူကွၢ်ဒၣ်ညါကျါန့ၣ် ကဘၣ်ခးလီၤတၢ်ဖိတၢ်လံၤန့ၣ် ဂၢ်လီၤဝဲခဲလၢာ်လီၤ. ကါတခိၣ်တခိၣ်န့ၣ် ကဘၣ်ဂၢ်လီၤလၢကါကျဲမုၢ်ခိၣ်ဘီသိသ့ၣ်တၢ်မနုၤ တနီၤနီၤန့ၣ် တတီၣ်တၢ်ဖိတၢ်လံၤထဲသိးယၤဘၣ်. ဘျီဒီး ညါတဂၤတဲ သးဟးန့ၣ် ပှၤတစံးတၢ်ဒ်နီတဘျီဘၣ်ဒီး တဘျီညါအံၤလီၤ ပှ့ၤဘၣ်သးပကနီၣ်ထီၣ်လံ. သးကနီၣ်န့ၣ် ဘၣ်ဂၢ်လီၤတၢ်ဖိတၢ်လံၤခဲလၢာ်န့ၣ် ယတၢ်ဖိတၢ်လံၤန့ၣ် တၢတထံၣ်န့ၣ် ယမ့ၢ်ဂၢ်လီၤန့ၣ် ယတီၢ်ခါအိၣ်ကါတခိၣ်လီၤ. ယမ့ၢ်ပှၤမ့ၢ်လူလီၤခဲလၢာ်န့ၣ် ယဘၣ်က့ၤထၢန့ၢ်န့ၣ် ကအိၣ်ကါခံခိၣ်စၢ် ဘျီန့ၣ် တၢ်ဖိတၢ်လံၤ ယထးသၢကထြၢဒ်သိး ပှၤတီၢ်အခါ သုတဘၣ်ဒိဘၣ်ထံး သုတဘၣ်အၢဘၣ်သီတဂ့ၤ ယမၤ ယနုာ်အ့တထး ဘျီဒုးတၢ်န့ၣ် ပံၤနၤအ့န့ၣ်ခံထး ဘျီယစံးဃာ်ကၠၢ်ကၠၢ်နးနးဖိလီၤ. ဘျီခံထံၣ်တထံၣ်န့ၣ် ပှၤမ့ၢ်ထံၣ်ဝဲဒၣ်စဲအတၢ်ပီးတၢ်လီ အါအါဂီၢ်ဂီၢ်ဒီးကသံၣ်ကသီဒ်န့ၣ် ကကဲထီၣ်တၢ်ကီတၢ်ခဲဖးဒိၣ်, ဒီးအန့ၣ်တၢ်န့ၣ် ဝံၤတဲတဲဒီး ပှၤမ့ၢ်ဟံးတ့ၢ်တၢ်ဖိတၢ်လံၤန့ၣ် အတြၢ်တအိၣ်ဘၣ်. ယဘၣ်ထံးပှၤကကိးတ့ၢ်ယနီၢ်ကစၢ်ဒၣ်လီၤ. ဘၣ်ဒီးဃ့ဘါထုကဖၣ်လီၤ, ဃ့ဘါထုကဖၣ်ဘၣ်ဒီး ယတဲအဝဲၢ်တဂၤ ပကလဲၤဆိလၢမဲာ်ညါလီၤ. ဘၣ်ပတဲအတံၤအညါကါသ့ၣ် လဲၤကအိၣ်ဃုခိၣ်နွံခိၣ်ညါ, ဘၣ်လဲၤဃ့အခီတဲ ပကလဲၤဆိလၢမဲာ်ညါနီၤဒီး ပတၢ်အရေးကြီးဒီး ဘၣ်ဒီး ကဲသးဝဲၢ်န့ၣ် ဘၣ်ဟဲက့ၤလီၤကဒါက့ၤတဂၤလီၤဘျီ, ပလဲၤလဲၤဘၣ်ဒီး အဝဲပယီၤသုးကးန့ၣ် ဟဲဝဲဃာ်ပကါ စံးလီၤ, ယဲန့ၣ် တမၢယစံးလီၤဘၣ်ဘၣ်, ကါစပဲးယၤလၢလီၢ်ခံဖိတဂၤ အဝဲၢ်တဂၤစံးလီၤ, တဲဒၣ် ထုးလီၤတၢ်ဖိတၢ်လံၤခဲလၢာ်ဒီး ပာ်မဲာ်မွဲကတီၢ်ဘၣ်ဒီး ယတဲအီၤန့ၣ်တၢ်န့ၣ်ဒီး ယတီၣ်တၢ်တၢ်ဖိတၢ်လံၤလီၤ. ဘၣ်အဝဲၢ်တဂၤလၢတဲအကါသမါတဂၤတဲ အဝဲတီၣ်တၢ်တၢ်ဖိတၢ်လံၤလၢကက့ၤဆါဝဲဖဲအဂီၢ်လီၤ. ဘျီဒီး ယတဲမ့တမ့ၢ်အန့ၣ် ဖီၣ်ကွၢ်စၢ်မး ယတဲမ့ၢ်ဆဲးနီၣ်လၢဒီ, ယဒွးလၢမ့ၢ်ဃဲၤလီၤန့ၣ် ကကီဒိၣ်န့ၣ်ဆဲးနီၣ်ဒီ, မ့ၢ်ဆဲးနီၣ်ဝဲလၢဒီန့ၣ် ယတၢ်န့ၣ်ဂၤ ယတရှုံးထဲန့ၢ်ယၤဘၣ်, ယတၢ်ဆံးကပျ့ၤဒ်တၢ်ဆိၣ်ဂ့ၤန့ၣ် တလဲၤပူၤကွံာ်ယၤဘၣ်, တၢ်ဆိၣ်ဂ့ၤကဘၣ်ဒ်ယၤလီၤ. တန့ၢ်ဘၣ်ဒီး နဘၣ်ထုးလီၤ နဘၣ်လူလီၤခဲလၢာ်လီၤ. အဝဲလဲၤဟံးအတၢ်လၢၤဘၣ်ဘၣ် ဒါလီၤဝဲဒၣ် ထုးလီၤဝဲခံထၢၣ်, ထုးလီၤလၢယလၢန့ၣ် ဃ့ဘါထုကဖၣ်လဲၤလိာ်လီၤ. ဘၣ်ယက့ၤထီၣ်လၢကါမဲာ်ညါဘျီ ယဃ့ဘါထုကဖၣ်, ဘၣ်န့ၣ် ယဒိးန့ၢ်ဝဲဒၣ်သးတၢ်ဂံၢ်တၢ်ဘါလၢအန့ၣ် ထါစံးထီၣ်ပတြၢၤ 23 အဆၢဖိ 4 ဖဲန့ၣ်, တုၤယလဲၤလၢတၢ်သံအကဒုကစၢၢ်ကဆူးပူၤဒၣ်လဲာ်လီၤ. အိ တၢ်ခါမးတမ့ၢ်ဒံးဘၣ်တၢ်သံန့ၣ် တၢ်မူအကဆူးဒံးလီၤ, တမ့ၢ်ဒံးတၢ်သံအကစၢၢ်ကဆူးဒံး. ယဃ့ဘါထုကဖၣ်, ဘၣ်န့ၣ် ပမ့ၢ်ဆဲးဖးမဲာ်ညါတစဲးန့ၣ် ယအိၣ်ဒီးနၤလီၤန့ၣ် တၢ်ကတိၤန့ၣ်အလီၤတံၢ်လီၤ. တမ့ၢ်ယကအိၣ်ဒီးနၤဘၣ်, တမ့ၢ်လၢတလီၤတံၢ်လီၤဆဲး, အခါန့ၣ်တဲဝဲဒၣ်လီၤတံၢ်လီၤဆဲးလီၤ. တုၤလၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ်လီၤ. ဘၣ်န့ၣ် ပမ့ၢ်ဆဲးဖးမဲာ်ညါန့ၣ် ယအိၣ်ဒီးနၤလီၤ, ဘၣ်န့ၣ် ယတပျံၤလၢၤတၢ်ဘၣ်. ကစၢ်ယွၤန့ၣ်ကအိၣ်ဒီးယၤလီၤ. တၢ်မးတမံၤလၢတၢ်သံကဒုကစၢၢ်ဆူးပူၤန့ၣ် တၢ်မူကဆူးဒံးလီၤ. အဃိကစၢ်ယွၤန့ၣ်မၤတၢ်ကသ့လီၤ. ယတဲအဝဲ နကကျဲၤတခါခါဧါ. ဒီးအဝဲထံၣ်ထီၣ်ဝဲဒၣ်တိၢ်, ဘၣ်ဒီးလဲၤဟ့ၣ်ဝဲဒၣ်န့ၣ်သုးခိၣ်တဂၤ, ဘၣ်ဒီး သုးခိၣ်တဂၤတဲပျဲလဲၤဒီး ပျဲလဲၤ, ဘၣ်ဒီးအသုးဖိတဂၤန့ၣ်တဲမ့ၢ်ဧါဒီး ကိးဆိတဲမ့ၢ်ဒီး စံးဘျုးကဒီးကစၢ်ယွၤ, ကစၢ်ယွၤတၢ်ဘျုးဖးဒိၣ်လီၤ. အဝဲန့ၣ်မ့ၢ်တၢ်လၢ ပနၢ်တပၢၢ်ဘၣ်လၢကစၢ်ယွၤမၤသ့နာ်က့ ကါလၢအဟဲလၢလီၢ်ခံန့ၣ် ကဘၣ်လူလီၤဂာ်လီၤအတၢ်ဖိတၢ်လံၤခဲလၢာ်န့ၣ်လီၤ. အဃိသတးန့ၣ် တဂီၤမုၢ်ညါအံၤ ပှၤကိးဒံနီၢ်ဂၤဒဲးန့ၣ် ပသ့ၣ်ညါဘၣ်လၢကအိၣ်ဒီးအတၢ်လဲၤခီဖျိ အတၢ်ကီတၢ်ခဲကိးဒံနီၢ်ဂၤဒဲးလီၤ. ယဲန့ၣ် တၢ်လဲၤခီဖျိလၢအဂၤလၢယတတဲဘၣ်န့ၣ် အိၣ်အါမး, ယဲန့ၣ်အဖီၣ်ယၤအိၣ်, မီၢ်တီၢ်ပံကဲၣ်အဖီၣ်ယၤအိၣ်, လၢလဲၤဝ့ၢ်တကူၣ်န့ၣ် ပယီၤလၢအစ့ယဖိ, နာ်က့အလီၤပျံၤလီၤဖုးန့ၣ်အိၣ်ဒီဒူၣ်, နာ်က့ ယမ့ၢ်တဲရှဲရှဲန့ၣ် ပ Facebook account န့ၣ် ပသူအခံဂၤ, ဘၣ်ယတဲအီၤ မုၢ်နံၤမုၢ်နၤတဘၣ်လီၤဘၣ်သးဘၣ်အဃိသတး ယတဲအီၤ ယမ့ၢ်ဟးန့ၣ် စ့ဆဲးကွၢ်န့ၢ်ယၤ message ဒ်သိးတၢ်မ့ၢ်လီၤပျံၤလီၤဖုး တၢ်မ့ၢ်ကဲထီၣ်ကီတခါခါန့ၣ် ဖျဲးဆူဃာ်န့ၢ်ယၤ. အဃိသတးခီဖျိကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢယဂီၢ်အဃိသတးန့ၣ် ယမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် တၢ်လီၤပျံၤလီၤဖုး ကျိချံဝၣ်သးကျါ ယမ့ၢ်ဟဲစံးအိၣ်ဘၣ်ဆၣ်န့ၣ် ကစၢ်ယွၤန့ၣ် အဒီသဒၢယၤ အလဲၤတၢ်ဒီးယၤနီၤ. အဃိသတးန့ၣ် ယတစံးဘျုးအီၤယအိၣ်တသ့ဘၣ်, ဒီးယစံးဘျုးက့ၤအီၤဖးဒိၣ်ဖးဒိၣ်, ဒ်သိးယကဘၣ်ဆိၣ်ဂ့ၤအဂီၢ် ယကလဲၤဘၣ်တၢ်လၢကျဲမုၢ်ကျဲတီအဂီၢ်န့ၣ် ယစံးဘျုးစ့ၢ်ကီးယသရၣ်သမါလၢအဆှၢယၤ, ဒီးယမိၢ်လၢအဆီၣ်ထွဲယၤလၢတၢ်ထုကဖၣ်ဒီးပှၤကိးဒံနီၢ်ဂၤဒဲးန့ၣ်လီၤ. ပှၤဒီးဆၢကတီၢ်နၤညါ ယသးအိၣ်ဟ့ၣ်ဂံၢ်ဘါဝဲဒၣ် ပဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢပတၢ်အိၣ်မူပူၤန့ၣ် မ်ပသုတဆၢကဲထီၣ်ပှၤလၢအဘူၣ်ဂ့ၤတီၢ်ဂ့ၤတဂ့ၤ, မ်ပကဆၢကဲထီၣ်ပှၤလၢအဘၣ်ဆိၣ်ဂ့ၤ, ဒီးပကဃ့သကိးတၢ်လၢကစၢ်ယွၤ, ဒ်ပဃ့တၢ်အသိး ပကမၤတီဝဲဒၣ်ပကလုၢ်, ဒီးဒ်ပဒိးန့ၢ်ဘၣ်တၢ်အသိးန့ၣ် ပကမၤတီဝဲဒၣ်ပကလုၢ်, အန့ၣ်ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢယွၤ, ဒီးလၢပတၢ်ဘၣ်ဆိၣ်ဂ့ၤအကျါစ့ၢ်ကီး လၢပတၢ်ဘၣ်ဘျုးအပူၤစ့ၢ်ကီး လၢပတၢ်ဟ့ၣ်တၢ်ဆံဆဲၣ်ပူအပူၤန့ၣ် ပသုတမ့ၢ်ပှၤသ့ၣ်တဖၣ်လၢ ပတၢ်မ့ၢ်ဆံးန့ၣ် ပသုတသးလီ ပသုတဘၣ်ယိၣ်လၢအလၢာ်တဂ့ၤ, ဒီးမ်ပသုတမဲာ်ဆှးလၢပတၢ်စှၤတလၢဒီးပဟ့ၣ်တဘူၣ်အဃိတဂ့ၤ, ဒ်န့ၣ်အသိးမ့ၢ်အါတလၢစ့ၢ်ကီး ပသုတသးလီကီထွဲဂ့ၤအခံတဂ့ၤ, ပဟ့ၣ်ဒူဒူလၢယွၤန့ၣ် ယွၤစ့ၢ်ကီးကဟ့ၣ်ဝဲဒၣ်ပှၤဒူဒူန့ၣ်လီၤ. ဒီးပကဟ့ၣ်တၢ်အါအါ, ဒီးပဟ့ၣ်တၢ်လၢပှၤတဂၤန့ၣ် ပနၢ်ဟူတလီၢ်လီၢ်ဒီး, ဒီးယကစၢ်နာ်က့လဲၤတုၤလီၤ, ယဖိသၣ်အခါန့ၣ် ယကကၤယဆ့ကၤဒၣ်လဲာ် ယကၤတအိၣ်ဘၣ်, တုၤဒၣ်လဲာ်လၢယထီၣ်ဒၣ်န့ၣ် BA second year န့ၣ် ယကအီၣ်ခီနီတခွါခံဖီၣ်ဒၣ်လဲာ် ယစ့တအိၣ်ဘၣ် ယဆ့လိာ်ဝဲဒၣ်, ယလဲၤဆ့ဝဲဒၣ် ယသကိးအစ့, ယလဲၤဒုးလိာ်အစ့န့ၣ် တကထိလီၤတဟ့ၣ်ယၤဘၣ်, ဘၣ်ဆၣ်ပှ့ၤအီၣ်တၢ်လၢယမဲာ်ညါအစ့အိၣ် ယမဲာ်ထံလီၤ, ဘၣ်ဆၣ်န့ၣ် ကစၢ်ယွၤန့ၣ်ဆိၣ်ဂ့ၤယၤ, ခဲလၢပှၤအါဂၤအကျါ ယသကိးဖိသ့ၣ်တဖၣ်အကျါန့ၣ် ယဘၣ်ဘျုး, ဒီးခဲအံၤယဟ့ၣ်တၢ်, လၢညါန့ၣ် ယဘၣ်ဟးကူကၤပှၤအတၢ်လီၢ်လံၤလီၤ နာ်က့ခဲအံၤန့ၣ် ခီဖျိလၢကစၢ်ယွၤဆိၣ်ဂ့ၤယၤအဃိသတး ယဟ့ၣ်ဘၣ်ဒံးတၢ်လၢအသီ, အဃိသတးန့ၣ် တနံၤညါယဂံၢ်ထီၣ်က့ၤတၢ်ဆိၣ်ဂ့ၤ သုဝဲသ့ၣ်သ့ၣ်တဖၣ်နာ်က့လၢသုလီၢ်သုကျဲသနၢၣ်ဒၣ်ဝဲန့ၣ် ယနာ်သပှၢ်တၢၢ်လၢသုကမ့ၢ်ပှၤဘၣ်ဆိၣ်ဂ့ၤ, ဒီးသုကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်ဘၣ်တၢ်, ဒီးဘၣ်ဆိၣ်ဂ့ၤအါထီၣ်လၢကစၢ်ယွၤအပူၤကိးဒ်နဂၤဒဲးန့ၣ်တက့ၢ်. မ်ယွၤကဆိၣ်ဂ့ၤက့ၤယွၤအပှၤဂီၢ်မုၢ်, ဒီးကဆိၣ်ဂ့ၤက့ၤယတၢ်အံၣ်သးဖိတဆံးတက့ၢ်န့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤပှၤ လၢအတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. အခဲအံၤန့ၣ် ပကလဲၤသကိးဆူတၢ်ထၢဖှိၣ်အဆၢကတီၢ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢဖိသးစၢ်သ့ၣ်တဖၣ်အအိၣ်လီၤ. ဆိန့ၢ်ပှၤကလုာ်အကလုၢ်ထီၣ်န့ၢ်ပှၤတိၢ်မၤဘူၣ်န့ၣ် မ့ၢ်ဝဲဒၣ်ပဖိမုၣ်ဆၢဂ့ၤသီန့ၣ်လီၤ. ပၢ်သးဘိယွၤဧၢ, ဆိပစံးယွၤဒိၣ်မးလီၤ. လၢပတၢ်အိၣ်မူပူၤ နဆိၣ်ဂ့ၤပှၤ, နပာ်မူဒံးပှၤလၢပှၢ်မူအကျါ, ဒီးနမၤပူၤမၤဖျဲးပှၤလၢတၢ်အၢတၢ်သီတၢ်လ့ပစီအစုပူၤအဃိ တၢ်ဘျုးဒိၣ်မးလီၤ. တနံၤအံၤ ဒ်နမုၢ်နံၤစီဆှံအသိး ပဟဲဘူၣ်ထီၣ်ဘါထီၣ်နၤ, ပတဟဲဒီးစူးယၤခီဘၣ်. မ့မ့ၢ်ပဟဲစိာ်စ့ၢ်ကီးတၢ်မၤဘူၣ်ဖိတဆံးတက့ၢ်လီၤ. တၢ်မၤဘူၣ်ဖိသ့ၣ်တဖၣ်အံၤ မ့ၢ်ဟဲလၢကျဲအဘိ, ဒီးတကဆှီဘၣ်ဆၣ်ဒီးသ့ဝဲမၤကဆှီအီၤ သူလၢ်ဘၣ်အီၤလၢနဘီနမုၢ်ကဒိၣ်ထီၣ်ထီထီၣ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤကိးဒံနီၢ်ဒဲးတက့ၢ်. လၢခရံာ်မံၤပဃ့နၤအပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤမၤလၤကစၢ်သးဘိယွၤ, စံးဘျုးဘၣ်ဃုာ်ဒီးပှၤလၢဒ့တၢ်အူတၢ် ဃုာ်ဒီးပခိၣ်ပနၢ်ပသရၣ်သမူလၢ ထူၣ်စုနဲၣ်ကျဲပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီး ပသ့ၣ်ညါလၢပဘါယွၤ ဖဲဖဲအံၤမ့ၢ်ဝံၤဒီး ပအိၣ်စ့ၢ်ကီးဒီးဟံၣ်တၢ်ဘါ လၢပခီဖျိလၢပတံၤ ပူစနူပၢ် အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဃိ ကွဲမုာ်ဘၣ်ပဝဲလၢ ပကလဲၤပာ်ဖှိၣ်ပသးဒီးမ့ၢ်သ့ၣ်ဟံၣ်ဖိဃီဖိဒူၣ်ဖိထၢဖိ ဒီးပကဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ်လီၤ. ဒီးဒ်န့ၣ်အသိးပသ့ၣ်ညါဘၣ်လၢခဲမုၢ်ဆါကၢၣ်စ့ၢ်ကီးန့ၣ် အိၣ်စ့ၢ်ကီးဒီးဘူၣ်သ့ၣ်နီၣ်စီဆှံအဃိ မ့ၢ်စ့ၢ်ကီး ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးလၢမုၢ်တနံၤဂီၤညါအံၤ ပှၤလၢအကဆှီပှၤလၢတၢ်ထုကဖၣ်ဒ်န့ၣ် မ့ၢ်ဝဲဒၣ်ပသရၣ်မုၣ်ဖီဖးမူန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်က့ၤကစၢ်သးဘိယွၤ အဘျုးဖးဒိၣ်ဖးဒိၣ်လီၤ. မ့ၢ်လၢဘျုးတၢ်ဆိၣ်ဂ့ၤအဃိသတးန့ၣ် လၢတၢ်သဘျ့န့ၣ် ပအိၣ်ဘၣ်လၢအဂၢၢ်ပူၤ ပရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး မုၢ်တဂီၤအံၤ ပသရၣ်မုၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိ ပစံးဘျုးဘၣ်အီၤဒိၣ်နီၢ်မး. ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပသရၣ်မုၣ် ဖီဖးမူလၢကကဆှၢပှၤ ဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ပသရၣ်ဒိၣ်လၢကကၢၢ်လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိဘၣ်အဝဲ. ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤ ပဖံဖံလၢဆှၢပှၤလၢတၢ်ဒ့, ဒီးပမၤသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ပဖိမုၣ်ဖိမၢၤလၢဒိးန့ၢ်ဝဲတၢ်ဂီၤ, ပစံးဘျုးဘၣ်သုဒိၣ်နီၢ်မး. ဒီးဒိၣ်န့ၢ်အါန့ၣ်လီၤ စံးဘျုးစံးဖှိၣ်ဘၣ်က့ၤယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ ကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢန့ၣ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျၢ် ယဲယသးလီၤတၢ် တကီတခဲ မ့ၢ်မၤယၤနီၢ် နံၣ်သိကပူၤ တၢ်လ့ပစီ ယမူလၢတၢ် မ့ၢ်တၢ်လ့လိၤ တၢ်ထုကဖၣ်အဆၢကတီ ၢ် ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ဃ့ဘါထုကဖၣ်, လၢပှဲၤဒီးတၢ်အဲၣ်တၢ်သးကညီၤ သ့တၢ်လၢပသးဘိစီဆှံယွၤအိၣ်လၢမူခိၣ်ပၢ်ဧၢ, ပစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မး, ပသ့ၣ်ညါလၢခီဖျိလၢကစၢ်အဘျုးဖှိၣ်တၢ်ဆိၣ်ဂ့ၤအဃိ, ကစၢ်စိာ်ဆှၢခီဖျိန့ၢ်ပှၤလၢဃုနံၤဃုသီအတီၢ်ပူၤ, လၢတဂၤလၢလီၢ်ကျဲသနၢၣ်ဒၣ်ဝဲ လၢပတၢ်ဖံးတၢ်မၤအပူၤ, ပတၢ်လဲၤတၢ်ကျဲၤအပူၤ, ကစၢ်အိၣ်ဒီးပှၤ, ကစၢ်စိာ်ဆှၢခီဖျိန့ၢ်ပှၤ, ပလဲၤခီဖျိဘၣ်အပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤ, တဘျီဘျီလၢတၢ်မုာ် တဘျီဘျီလၢတၢ်ဖှီၣ်, ဒီးပတတူၢ်ဘၣ်ဆူတၢ်ဟးဂူာ်ဟးဂီၤနီတဂၤဘၣ်. ဒီးဆၢကတီၢ်ဒီးနၣ်ရံၣ်ညါအံၤစ့ၢ်ကီး, ပဝဲလၢအမ့ၢ်ဝဲဒၣ်ကစၢ်အဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ပဟဲက့ၤဒီးပာ်ဖှိၣ်ဒီးဘၣ်ဒံးသကိးပသးလၢကစၢ်အဂီၢ်ထံးအဃိ, စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး. ထီဘိတဘိယူၢ်ဃီန့ၣ် ကစၢ်မၤဘၣ်ပှၤလၢတၢ်ဂ့ၢ်အါမံၤ, မ်ယွၤအမံၤဘၣ်တၢ်စံးဘျုးစံးထီၣ်ပတြၢၤ, ဒီးတၢ်မၤလၤကပီၤလၢဟီၣ်ခိၣ်ချၢအစိၤဃၣ်န့ၣ်တက့ၢ်. ကစၢ်ဧၢ, သးအိၣ်ဃ့ထီၣ်ကိးထီၣ်တၢ်လၢကစၢ်အအိၣ်န့ၣ်လီၤ. အဆိကစၢ်ကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ်, တၢ်တူၢ်တၢ်ကမၣ်လၢအအိၣ်ဒီးယၤသ့ၣ်တဖၣ်ခဲလၢာ်, ဒီးကစၢ်သးကညီၤဒိကနၣ်ဘၣ်ယတၢ်ထုကဖၣ်လၢမုၢ်အီၤဒီးဆၢကတီၢ်ဒီးနၣ်ရံၣ်ညါအံၤန့ၣ်တက့ၢ်. ပသ့ၣ်ညါဘၣ်လၢပဟဲဘူၣ်ထီၣ်ဘါထီၣ်ယွၤ, ဒီးပနၢ်ဟူဘၣ်ဝဲဒၣ်တၢ်သူၣ်ဝံၣ်သးဆၢသ့ၣ်တဖၣ် တၢ်ဒ့တၢ်အူသ့ၣ်တဖၣ် ခီဖျိလၢဖိသၣ်သးစၢ်သ့ၣ်တဖၣ်အအိၣ်, ပကနာ်အီၤဒီးကဲထီၣ်က့ၤဝဲဒၣ်တၢ်စံၣ်တဲၤတဲလီၤခံတယုၢ်, ကဲထီၣ်က့ၤဝဲဒၣ်ပသးအဂံၢ်အဘါ, ဟ့ၣ်ဆူၣ်ထီၣ်က့ၤပသးအဂံၢ်အဘါအဃိ ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးဆိၣ်ဂ့ၤဘၣ်စ့ၢ်ကီးဒံး ဖိဒံဖိသၣ်လၢ ဟ့ၣ်လီၤသကိးသးလၢ တၢ်ဒ့တၢ်အူသ့ၣ်တဖၣ်အပူၤမ့ၢ်ဂ့ၤ, သူၣ်စၢ်သးဘီၣ်သ့ၣ်တဖၣ် ပသရၣ်သမါခိၣ်နၢ်သ့ၣ်တဖၣ်လၢ တီခိၣ်ရိၣ်မဲလၢတၢ်သူၣ်ဝံၣ်သးဆၢကိးဒ်နီၢ်ဂၤဒဲး, ဒ်အဝဲသ့ၣ်တဖၣ် တၢ်သ့တၢ်လၢ်ဖိလၢအအိၣ်ဒီးသ့ၣ်တဖၣ် မၤလၤကပီၤဆၢက့ၤလံကစၢ်အသိးန့ၣ် ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်တၢ်အိၣ်မူ လၢအတၢ်ဖံးတၢ်မၤတၢ်လဲၤတၢ်က့ၤအပူၤ ပှၤလၢအဘၣ်ထွဲဒီးကိးဒ်ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲ ဒီးဟ့ၣ်လီၤတ့ၢ်လံအသးအသိးန့ၣ် ခါဆူမဲာ်ညါ ကမူဒီးမၤလၤကပီၤဘၣ်ဒံးကစၢ်လၢအါန့ၢ်ဒံးအလီၢ်ကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်အိၣ်ဒီးလဲၤဃုာ်တၢ်ဒီးထီဘိတဘိယူၢ်ဃီန့ၣ်တက့ၢ်. ဒ်န့ၣ်အသိးမုၢ်ဂီၤဒီးဆၢကတီၢ်တနံၤညါအံၤ ပနၢ်ဟူဘၣ်စ့ၢ်ကီး တၢ်အုၣ်သးတၢ်လဲၤခီဖျိ ခီဖျိလၢပသရၣ်မုၣ်စ့ၢ်ကီး ကဲထီၣ်က့ၤစ့ၢ်ကီးတၢ်ဂံၢ်တၢ်ဘါနီၢ်နီၢ် လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ပဝဲသ့ၣ်တဖၣ် ပသးသမူပတၢ်လဲၤအပူၤန့ၣ် ကစၢ်ယွၤမၤဘျုးမၤဖှိၣ်မၤဆိၣ်ဂ့ၤပှၤ ဒီးတြီဆၢက့ၤပှၤလၢတၢ်သံကဒုကစၢၢ်ကဆူးအပူၤ ပဝဲတဂၤဘၣ်တဂၤစ့ၢ်ကီး ပကအိၣ်ဒီးပတၢ်အုၣ်သးဒၣ်ဝဲစုာ်စုာ်န့ၣ်လီၤ. ဒီးခီဖျိလၢပသရၣ်မုၣ်ဝဲအံၤ ဟ့ၣ်ခီဟ့ၣ်နီၤလီၤပှၤလၢ တၢ်အုၣ်သးတၢ်လဲၤခီဖျိအဃိသတးန့ၣ် ကဲထီၣ်က့ၤဝဲဒၣ်တၢ်ဂံၢ်တၢ်ဘါ ဒီးဟ့ၣ်ဆူၣ်ထီၣ်က့ၤစ့ၢ်ကီးပဂံၢ်ပဘါလၢပသးသမူပတၢ်လဲၤကျဲ ခါဆူညါပကဘၣ်လဲၤခီဖျိအဂီၢ်အဃိသတးန့ၣ် ကစၢ်ကဆိၣ်ဂ့ၤဘၣ်ဒံးအဝဲ ကစၢ်ကလဲၤဃုာ်တၢ်ဒီးအီၤ လၢအတၢ်ဖံးတၢ်မၤတၢ်လဲၤတၢ်က့ၤအပူၤ ဒီးပှၤလၢအဘၣ်ထွဲဒီးအီၤဟံၣ်ဖိဃီဖိခဲလၢာ်ခဲဆ့န့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲ ဒီးတၢ်ဆိၣ်ဂ့ၤတမံၤဃီလၢဘၣ်လၢအီၤန့ၣ် ကဘၣ်ဃုာ်ဒီးပှၤလၢအဘၣ်ထွဲဒီးအီၤခဲလၢာ်ခဲဆ့ကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤန့ၣ်လီၤ. ဒ်န့ၣ်အသိးကစၢ်ကဆိၣ်ဂ့ၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုညါအံၤ ပထံၣ်သ့ၣ်ညါဘၣ်ခီဖျိလၢ ပပၢ်သရၣ်ဒိၣ် ကစၢ်ကဆိၣ်ဂ့ၤအီၤ ကစၢ်ကလဲၤဃုာ်တၢ်ဒီးအီၤ ပှၤလၢအဘၣ်ထွဲဒီးဟံၣ်ဖိဃီဖိ အမါသးဘိဒီးဖိဖိသ့ၣ်တဖၣ် ကစၢ်ကဆိၣ်ဂ့ၤအီၤ ကစၢ်ကလဲၤဃုာ်တၢ်ဒီးအီၤ ဒ်မူဒီးမၤလၤကပီၤကတ့ၢ်လံ ကစၢ်ဟ့ၣ်လီၤသးလၢာ်ဆၢလၢကတီၢ်အသိးန့ၣ် ခါဆူမဲာ်ညါကစၢ်ကဆိၣ်ဂ့ၤဒံးအီၤလၢကစၢ်တၢ်ဖံးတၢ်မၤအပူၤ ကစၢ်ကအိၣ်ဒီးကစၢ်ကလဲၤဃုာ်တၢ်ဒံးဒီးအါန့ၢ်ဒံးအလီၢ် အတၢ်ဆိကမိၣ်တၢ်ကူၣ်ထီၣ်ဖးလီၤခဲလၢာ်ခဲဆ့န့ၣ် ကစၢ်ကမၤလၢထီၣ်ပှဲၤထီၣ်န့ၢ်အီၤကန့ၢ်ကသ့ဘၣ်အမၤစၢၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပတၢ်အိၣ်ဖှိၣ်ပူၤအိၣ်စ့ၢ်ကီးဒီး ပတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် လၢဟ့ၣ်လီၤတ့ၢ်လံအသးတီခိၣ်ရိၣ်မဲ လဲၤလဲၤညါအိၣ်လဲၤညါ ဒ်သိးကဲထီၣ်တ့ၢ်လံ ဒိးတဲာ်အဂ့ၤဘၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးအဂီၢ်အသိးန့ၣ် ကစၢ်ကဆိၣ်ဂ့ၤဘၣ်စ့ၢ်ကီးဒံးအဝဲသ့ၣ်တဖၣ်ခါဆူညါ ကမူဒီးမၤလၤကပီၤဘၣ်ဒံးကစၢ်အါန့ၢ်ဒံးအလီၢ်ကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးတၢ်အိၣ်ဖှိၣ်ဖိ စးလၢအဒိၣ်တဂၤပလၢအဆံးကတၢၢ်တဂၤ ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးလၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ မၤတ့ၢ်လံဝဲ လဲၤတ့ၢ်လံဝဲ ဒီးဟ့ၣ်လီၤတ့ၢ်လံအသးအသိးန့ၣ် ခါဆူမဲာ်ညါကစၢ်ကဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ်အိၣ်ဒီးအလဲၤဃုာ်တၢ်ဒီးအဂ့ၤကတၢၢ်လၢာ်ကတၢၢ် ဒ်န့ၣ်အသိးတၢ်အိၣ်ဖှိၣ်ဖိတနီၤန့ၣ် တနီၤဒုကအိၣ်ဒၣ်လၢတၢ်အိၣ်ဖှိၣ်တၢ်အိၣ်တၢ်ဆိးအလီၢ်ဒီးကဖံးသကိးမၤသကိးဘၣ်တၢ်လီၤ. တနီၤနီၤဒုအိၣ်လၢထံအကီၢ်ဂၤ ဒီးပသ့ၣ်ညါဘၣ်လၢအဝဲသ့ၣ်တဖၣ်မၤသကိးတၢ် လၢအအံၤ ဒီးဆီၣ်ထွဲမၤသကိး ဆီၣ်ထွဲမၤစၢၤစ့ၢ်ကီး ပတၢ်အိၣ်ဖှိၣ်တဖုညါအံၤစ့ၢ်ကီးန့ၣ်လီၤ. အိၣ်ဒီးအဝဲသ့ၣ်တဖၣ်လၢလဲၤမၤတၢ်လၢပှၤထံပှၤကီၢ်မ့ၢ်ဂ့ၤ, အိၣ်လၢတၢ်လီၢ်တပူၤတပူၤဂ့ၤန့ၣ် အိၣ်ဃုာ်ဒီးအဝဲသ့ၣ်တဖၣ်လဲၤဃုာ်တၢ်ဒီးလၢတၢ်ဖံးတၢ်မၤတၢ်လဲၤတၢ်က့ၤပူၤခဲလၢာ်ခဲဆ့န့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါလၢကစၢ် ထီဘိတဘိယူၢ်ဃီ, ဒီးဟ့ၣ်ဘၣ်အဝဲသ့ၣ်တဖၣ်တၢ်အိၣ်ဆူၣ်အိၣ်ချ့ တၢ်ပှဲၤပှဲၤဘါ လၢအိၣ်လၢတၢ်လီၢ်တပူၤဂ့ၤတပူၤဂ့ၤ အဂ့ၤကတၢၢ်လၢာ်ကတၢၢ်ကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤန့ၣ်လီၤ. ဒ်န့ၣ်အသိး သးအိၣ်ဃံထီၣ်ကိးထီၣ်စ့ၢ်ကီးတၢ် ခီဖျိလၢပတၢ်အိၣ်ဖှိၣ်တဖုညါန့ၣ် အိၣ်စ့ၢ်ကီးဒီးပိာ်မုၣ်ကရၢ ပှၤမၤသကိးတၢ် အဝဲသ့ၣ်တဖၣ် တနွံဘၣ်တနွံ ဒီးခီဖျိ တဘျီဂ့ၤတဘျီဂ့ၤန့ၣ် ဃီအိၣ်စ့ၢ်ကီးဒီး တၢ်ရ့လိာ်မုာ်လိာ်သကိး တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. အိၣ်ဒီးအဝဲသ့ၣ်တဖၣ်လဲၤဃုာ်တၢ်ဒီးအီၤ လၢတၢ်မၤသကိးတၢ်သးခုကစီၣ်တၢ်ဖံးတၢ်မၤ လၢကျဲတဘိဂ့ၤတဘိဂ့ၤအပူၤန့ၣ် အိၣ်ဒီးအဝဲသ့ၣ်တဖၣ်လဲၤဃုာ်တၢ်ဒီးထီဘိတဘိယူၢ်ဃီ, ဒီးဒ်အိၣ်မူဒီးလီၣ်ဖျါထီၣ်တ့ၢ်လံ တၢ်ဂ့ၤကတၢၢ်အသိးန့ၣ် ခါဆူမဲာ်ညါ ကမူဒီးမၤလၤကပီၤဘၣ်ဒံးကစၢ်အါန့ၢ်ဒံးအလီၢ်ကန့ၢ်ကသ့ဘၣ်ဝဲ ဆိၣ်ဂ့ၤဘၣ်မိၢ်ပိာ်မုၣ်ကရၢ လၢဟ့ၣ်လီၤသကိးသး ပဒီပုၢ်ဝဲၢ်ခိၣ်နၢ် မိၢ်ပၢ်သရၣ်သမါခဲလၢာ်ခဲဆ့ အိၣ်ဒီးအဝဲသ့ၣ်တဖၣ်ဆိၣ်ဂ့ၤဘၣ်အီၤ လဲၤဃုာ်တၢ်ဒီးထီဘိတဘိယူၢ်ဃီ, ဒ်န့ၣ်အသိးစ့ၢ်ကီးဒီးပိာ်ခွါကရၢ ရၢၢ်သ့ၣ်တဖၣ် ပပၢ်သ့ၣ်တဖၣ် လၢလဲၤတ့ၢ်လံလၢညါ မၤတ့ၢ်လံလၢညါ လၢတၢ်ဘူၣ်တၢ်ဘါလီၤမ့ၢ်ဂ့ၤ, လၢတၢ်ခါတခါဂ့ၤအပူၤမ့ၢ်ဂ့ၤ, အဝဲသ့ၣ်တဖၣ်တီခိၣ်ရိၣ်မဲလံ, ဒီးဟ့ၣ်တ့ၢ်လံဒိတဲာ်အဂ့ၢ်လၢဖိလံၤသ့ၣ်တဖၣ်အဂီၢ်အသိးန့ၣ်, ခါဆူမဲာ်ညါကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်တၢ်အိၣ်မူ, ကစၢ်ကအိၣ်ဒီးအီၤ, ကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ် လၢတၢ်ဖံးတၢ်မၤတခါဂ့ၤတခါဂ့ၤအပူၤ, လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, တၢ်တခါဂ့ၤတခါဂ့ၤအပူၤန့ၣ် ကစၢ်ကအိၣ်ဒီးအီၤ, ကစၢ်ကလဲၤဃုာ်တၢ်ဒီးအီၤထီဘိတဘိယူၢ်ဃီ ကန့ၢ်ကသ့ဘၣ်မၤစၢၤ, ဒ်န့ၣ်အသိး သးစၢ်ဝဲၤကျိၤ လၢအမ့ၢ်ဝဲဒၣ်ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်လၢအတီခိၣ်ရိၣ်မဲ ပသရၣ်ဟ့ၣ်သါ ကစၢ်ကဆိၣ်ဂ့ၤအီၤ, ကစၢ်ကလဲၤဃုာ်တၢ်ဒီးအီၤ, ဒီးဃုာ်ဒီးအဟံၣ်ဖိဃီဖိ ဒီးပှၤလၢအဘၣ်ထွဲဒီးအီၤခဲလၢာ်, ဒ်န့ၣ်အသိးကပီၤမၤသကိးဃုာ်တၢ်သးစၢ်ကိးဒံနဂၤဒဲးစ့ၢ်ကီး အိၣ်ဒီးအဝဲသ့ၣ်တဖၣ်လဲၤဃုာ်တၢ်ဒီးအီၤ, လၢတၢ်ဖံးတၢ်မၤအပူၤ, တၢ်တခါဂ့ၤတခါဂ့ၤ ကစၢ်အိၣ်ဒီးအဝဲသ့ၣ်တဖၣ် ကစၢ်ကလဲၤဃုာ်တၢ်ဒီးအီၤ ထီဘိတဘိယူၢ်ဃီ ကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ခးတၢ်ဝဲၤကျိၤ ဒ်တၢ်ဒုးဒိၣ်ထီၣ်ဖိသၣ် ဒီးတၢ်ဟ့ၣ်ခီဟ့ၣ်နီၤလီၤက့ၤဖိသၣ်, တၢ်ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်သရၣ်ကိးဒံနဂၤဒဲး အိၣ်ဒီးအဝဲသ့ၣ်တဖၣ်လဲၤဃုာ်တၢ်ဒီးအီၤ လၢတၢ်ဟ့ၣ်လီၤအသးအပူၤ, တဘျီဘျီန့ၣ် ကသူၣ်လီၤဘှံးသးကလီၤတီၤ, တဘျီဘျီန့ၣ် ကသူၣ်ခုသးခုဝဲန့ၣ်လီၤ. တၢ်လွဲၢ်အကလုာ်ကလုာ်လၢလဲၤခီဖျိကွၢ်ဆၢၣ်မဲာ်ဝဲ မ့ၢ်အိၣ်ဒ်လဲၣ်အကလုာ်ကလုာ်ဘၣ်ဆၣ်သနာ်က့ ကစၢ်ကအိၣ်ဒီးအဝဲသ့ၣ်တဖၣ်, ကစၢ်ကလဲၤဃုာ်တၢ်ဒီးအီၤ, ကစၢ်ကဟ့ၣ်ဆူၣ်ထီၣ်ဂ့ၤဂ့ၤဘၣ်, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ဖိသၣ်ကိးဒံနဂၤဒဲးစ့ၢ်ကီး အိၣ်ဒီးအဝဲသ့ၣ်တဖၣ်လဲၤဃုာ်တၢ်ဒီးအီၤ, ဆိၣ်ဂ့ၤလၢ်ဘၣ်အီၤ, ပၢပၢဘၣ်တၢ်အိၣ်မူကဒိၣ်ထီၣ် လၢနီၢ်ခိနီၢ်သးပှဲၤဒီးတၢ်ဂံၢ်တၢ်ဘါ ဒီးကဖျါဃံဖျါလၤဝဲဒၣ်လၢ ယွၤဒီးပှၤကညီအမဲာ်ညါကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤန့ၣ်လီၤ. ဒ်န့ၣ်အသိးကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် တလါညါအံၤ ပှၤလၢအချုးန့ၣ်ကဒိး နံၣ်အိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲး ပတကိးထီၣ်ယၢၤထီၣ်အမံၤတဂၤဘၣ်တဂၤဘၣ်. ကစၢ်ထံၣ်သ့ၣ်ညါလီၤ. ကစၢ်စိာ်ဆၢခီဖျိတ့ၢ်အဝဲသ့ၣ်တဖၣ်လၢအတၢ်အိၣ်မူအပူၤ, ဒီးတလါညါအံၤချုးန့ၣ်ကဒီးဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်လၢအတၢ်အိၣ်မူအပူၤ, အိၣ်ဒီးအီၤလဲၤဃုာ်တၢ်ဒီးအီၤ ဆိၣ်ဂ့ၤလၢ်ဘၣ်အီၤ, ဒီးခါဆူမဲာ်ညါအဝဲသ့ၣ်တဖၣ်ကချုးန့ၢ်ဘၣ်ကဒံကဒီးဒံး နံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်, ဒီးကမ့ၢ်ဖိသ့ၣ်တဖၣ်လၢသ့စံးဘျုးစံးထီၣ်ပတြၢၤက့ၤကစၢ် သ့ဂံၢ်ထီၣ်က့ၤကစၢ် ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဘၣ်လၢ်အီၤလၢအတၢ်အိၣ်မူပူၤထီဘိတဘိယူၢ်ဃီ, တဘျီဃီပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ် လၢကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ပှဲၤပှဲၤဘၣ်, ဒီးကမၤနၢၤတၢ်လၢအတၢ်အိၣ်မူအပူၤ ကစၢ်ယွၤတၢ်ဆိၣ်ဂ့ၤထူထူတီတီကလီၤဘၣ်လၢအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးတဘျီဃီသးအိၣ်ဃ့ထီၣ်ဃိထီၣ်စ့ၢ်ကီးတၢ်လၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ် ကအိၣ်ဝဲဒၣ်လၢတၢ်လီၢ်အါပူၤအါတီၤ, တနီၤန့ၣ်ကအိၣ်ဝဲဒၣ်လၢ ဆေးရုံဆေးခန်းသ့ၣ်တဖၣ်ကအိၣ်ဝဲ, တနီၤကအိၣ်ဝဲဒၣ်လၢဟံၣ်ဃိၣ်ဒၢဃၢၤ, တနီၤကအိၣ်ဝဲဒၣ်လၢကျဲစုကပိာ်လိၤသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်န့ၣ် တနီၤအလၢကဒိၣ်ဝဲ, တနီၤဒုးကမ့ၢ်ဒၣ်တၢ်ဘ့ၣ်ကိၣ်ညၣ်အူ, တနီၤန့ၣ်ကမ့ၢ်ဒၣ်တၢ်ယိယိဖိန့ၣ်လီၤ. ဆိၣ်ဂ့ၤဘၣ်တၢ်ဆူးတၢ်ဆါလၢ လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်ခဲဆ့န့ၣ် ဆိၣ်ဂ့ၤဘၣ်ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲး လၢလဲၤခီဖျိကွၢ်ဆၢၣ်မဲာ်ဘၣ် တၢ်ဆူးတၢ်ဆါအကတီၢ်ပူၤကိးဒံနီၢ်ဂၤဒဲး ဟ့ၣ်ဆူၣ်ထီၣ်အဝဲသ့ၣ်တဖၣ်အဂံၢ်အဘါ, တၢ်ဆူးတၢ်ဆါလၢလဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်လၢမုၢ်ဆါတနံၤအံၤ တၢ်ကီတၢ်ခဲ တၢ်ဘၣ်ကိၢ်ဘၣ်ဂီၤ လၢတူၢ်ဘၣ်ဝဲ ခီၣ်ဘၣ်ဝဲလၢမုၢ်ဆါတနံၤန့ၣ် မုၢ်တနံၤကကဲထီၣ်က့ၤတၢ်အုၣ်သးအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ခီဖျိလၢကစၢ်မၤဘၣ်အီၤလၢတၢ်ဂ့ၤသ့ၣ်တဖၣ် ကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤ, ပဆၢဂ့ၤဆၢဝါထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် ကိးဒံနီၢ်ဂၤဒဲး ကပှဲၤက့ၤဒီးတၢ်အိၣ်ဆူၣ်အိၣ်ချ့တၢ်ပှဲၤပှဲၤဘၣ်, ဒီးကက့ၤအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်အဂ့ၤကတၢၢ်လၢာ်ကတၢၢ် ကန့ၢ်ကသ့ဘၣ်ဝဲ, ကစၢ်ကလီၣ်ဖျါထီၣ်စိကမီၤအလၤကပီၤ ထံကုၢ်ဒီးလီခီလၢအီဝဲဒၣ်လၢာ်န့ၣ် ကကဲထီၣ်က့ၤဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်အဂ့ၤကတၢၢ်, ဒီး တၢ်ဆူးတၢ်ဆါလၢအအိၣ်ဒီးသ့ၣ်တဖၣ်ခဲလၢာ်ခဲဆ့န့ၣ် ကဘူၣ်ထီၣ်ဘါထီၣ်က့ၤဝဲ အဂ့ၤကတၢၢ်လၢာ်ကတၢၢ် ကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပထံပကီၢ်တဘ့ၣ်ညါတၢ်အိၣ်သး ကစၢ်ထံၣ်သ့ၣ်ညါန့ၣ်လီၤ. ပှၤလၢလဲၤခီဖျိကွၢ်ဆၢၣ်မဲာ်ဘၣ် ခီဖျိလၢတၢ်ကီတၢ်ခဲ ခီဖျိလၢထံကီၢ်တၢ်အိၣ်သးကဘၣ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤ, ပှၤအီၣ်တကူၣ်အီတလၢသ့ၣ်တဖၣ်မ့ၢ်ဂ့ၤ, ပှၤတၢ်ကွၢ်ပာ်ဝဲဒၣ်တၢ်ကီတၢ်ခဲလၢတၢ်ဂ့ၢ်အကလုာ်ကလုာ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအဝဲသ့ၣ်တဖၣ် ကစၢ်ကလဲၤဃုာ်တၢ်ဒီးအီၤ, ကစၢ်ကမ့ၢ်ဝဲဒၣ်ကတီၢ်ဖိကတီၢ်ဖးဒိၣ်လၢအဝဲသ့ၣ်တဖၣ်အဂီၢ်အဂ့ၤကတၢၢ်လၢာ်ကတၢၢ်, ကစၢ်ကသူကျဲကတဲာ်ကတီၤန့ၢ်တၢ်လၢအဝဲသ့ၣ်တဖၣ်အဂီၢ်အဂ့ၤကတၢၢ်, ကအီၣ်ကုၢ်အီပှဲၤဘၣ်, ကသူၣ်ခုသးခုဘၣ်, သူၣ်ဖှံသးညီဘၣ်, လၢတၢ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအံၤ အတီၢ်ပူၤဒၣ်လဲာ်န့ၣ် ကစၢ်ကဟ့ၣ်ဆူၣ်ထီၣ်အဝဲသ့ၣ်တဖၣ်အဂံၢ်ဘါ, ခီဖျိလၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ ခံခီယာ်ဘါလီၤ, ဒီးကသ့တုၤဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤကနံၣ်, ကသ့လၢခီဖျိ ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤကနံၣ် ခီဖျိလၢကစၢ်ဘျုးဖှိၣ်တၢ်ဆိၣ်ဂ့ၤအဂီၢ်, ကစၢ်ကဟ့ၣ်ဆူၣ်ထီၣ်အဝဲသ့ၣ်တဖၣ်အဂံၢ်အဘါထီဘိတဘိယူၢ်ဃီ ကန့ၢ်ကသ့ဘၣ်အမၤစၢၤန့ၣ်တက့ၢ်. ဒီးဆိၣ်ဂ့ၤဘၣ်ပထံပကီၢ်ခိၣ်နၢ်လၢလဲၤခီ ပဆၢတၢ်ကိးဒ်နီၢ်ဂၤဒဲးစ့ၢ်ကီးအိၣ်ဒီးအဝဲသ့ၣ်တဖၣ်လဲၤဃုာ်တၢ်ဒီးအဝဲသ့ၣ်တဖၣ်ဟ့ၣ်ဘၣ်အဝဲသ့ၣ်တဖၣ်တၢ်ကူၣ်သ့, ဒီးကစၢ်ကမ့ၢ်စုကဝဲၤလၢအဝဲသ့ၣ်တဖၣ်အဂီၢ် ဂ့ၤကတၢၢ်လၢာ်ကတၢၢ်ကန့ၢ်ကသ့ဘၣ် မၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်ပထံပကီၢ်တဘ့ၣ်ညါအံၤ တၢ်အိၣ်သးဒ်ကစၢ်တံၢ်သ့ၣ်ညါန့ၣ်လီၤ. ဘၣ်ဆၣ်နာ်က့တၢ်ဘၣ်ကစၢ်သးဒ်လဲၣ်ဒ်လဲၣ် ပတသ့ၣ်ညါဘၣ်. ပဃ့ထီၣ်ကိးထီၣ်တၢ်တဘီလၢ်လၢ်တထံၣ်လၢ်လၢ်လၢပထံကီၢ်တဘ့ၣ်ညါအံၤအဂီၢ်န့ၣ် ကစၢ်တံၢ်သ့ၣ်ညါတ့ၢ်လံ, ကစၢ်နၢ်ဟူတ့ၢ်လံအသိးန့ၣ် ဖဲတၢ်ဘၣ်ကစၢ်အသးန့ၣ် ကစၢ်ကဘှီက့ၤဝဲဒၣ်ပထံပကီၢ်တဘ့ၣ်ညါအံၤတၢ်အိၣ်သး တၢ်ခဲလၢာ်ခဲဆ့န့ၣ် ပဒိးပၢဒိးအလီၢ်လၢကစၢ်အစုပူၤ ဖဲတၢ်ဘၣ်ကစၢ်အသး ကစၢ်ကသူက့ၤဘှီက့ၤဝဲဒၣ် ကန့ၢ်ကသ့ဘၣ်ဝဲအဂီၢ် လိၣ်ဘၣ်ပသးဘိစီဆှံအတၢ်မၤစၢၤန့ၣ်လီၤ. ဒ်န့ၣ်အသိးပသ့ၣ်ညါဘၣ်လၢ တဂီၤမုၢ်ညါအံၤ ပဝဲတဂၤဘၣ်တဂၤ တနီၤဒုးပကဟဲပာ်ဖှိၣ်ထီၣ်ပသးလၢသရိာ်စိမိၤပူၤ, တနီၤပကအိၣ်ဝဲဒၣ်လၢ ကလံၤဒၢသ့ၣ်တဖၣ်အပူၤကအိၣ်ဝဲဒၣ်န့ၣ်လီၤ. ပအိၣ်လၢတၢ်လီၢ်တပူၤဂ့ၤတပူၤဂ့ၤန့ၣ် ကစၢ်ထံၣ်ဖျါခဲလၢာ်လီၤ. ကစၢ်ကဆိၣ်ဂ့ၤဘၣ်ပဝဲကိးဒ်နီၢ်ဂၤဒဲးလၢပဘူၣ်ထီၣ်ဘါထီၣ်ယွၤလၢမုၢ်အိၣ်ဒီးဆၢကတီၢ်နၣ်ရံၣ်ညါအံၤ ကိးဒ်နီၢ်ဂၤဒဲးန့ၣ် ကစၢ်ထံၣ်သ့ၣ်ညါန့ၣ်လီၤ. ဖဲလၢပအိၣ်လၢတၢ်လီၢ်တတီၤဂ့ၤတတီၤဂ့ၤန့ၣ် တအိၣ်တဒၢလၢကစၢ်အမဲာ်ညါဘၣ်. ကစၢ်ကဆိၣ်ဂ့ၤမၤစၢၤဘၣ်ပှၤ, ကစၢ်ကအိၣ်ဒီးပှၤ, ဒီးပဝဲတဂၤဘၣ်တဂၤလၢပဟဲဆူလီၤပခိၣ်လၢမုၢ်အိၣ်ဒီးဆၢကတီၢ်နၣ်ရံၣ်ညါကိးဒ်နီၢ်ဂၤဒဲး ပတၢ်မိၣ်န့ၢ်သးလီသ့ၣ်တဖၣ်န့ၣ် တအိၣ်တဒၢလၢကစၢ်အမဲာ်ညါဘၣ်. ကစၢ်ကမၤလီၤပှဲၤဘၣ်က့ၤဒ်ကစၢ်တၢ်ဘၣ်အသးကန့ၢ်ကသ့ဘၣ်မၤစၢၤန့ၣ်တက့ၢ်. တဂီၤမုၢ်ညါအံၤ နၣ်ရံၣ်ဆၢကတီၢ်တၢ်အိၣ်သးလၢအလီၤတဲာ်ဒီးပှၤသ့ၣ်တဖၣ်ခဲလၢာ်န့ၣ် ပဒိးပၢဒိးအလီၢ်လၢကစၢ်အစုပူၤ, ဒီးပတၢ်ဘူၣ်တၢ်ဘါမ့ၢ်ဝံၤဒီးအိၣ်စ့ၢ်ကီး ပိာ်ထွဲထီၣ်စ့ၢ်ကီး လၢဟ့ၣ်တၢ်ဘါ ခီဖျိလၢဖါတံၢ်တဂၤချုးန့ၢ်ဒီးနံၣ်အိၣ်ဖျဲၣ်ဆၢက့ၤ တၢ်ဘူၣ်တၢ်ဘါစ့ၢ်ကီး ကစၢ်ကလဲၤဃုာ်တၢ်ဒီးပှၤလၢတၢ်ဘူၣ်တၢ်ဘါအပူၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးကန့ၢ်ကသ့ဘၣ်ဝဲ, ဒီးတဂီၤမုၢ်ညါအံၤဒ်ကစၢ်အိၣ်ပိာ်မၤစၢၤလၢပှၤ ပတၢ်ဘူၣ်တၢ်ဘါတဘျီညါအံၤဝံၤအသးဂ့ၤဘၣ်အသိး, မုၢ်ဆါတၢ်ဘါမ့ၢ်ဂ့ၤ, မုၢ်ဟါခီလီၤတၢ်ဘါမ့ၢ်ဂ့ၤ, တၢ်ခဲလၢာ်ခဲဆ့စ့ၢ်ကီး ပကွဲမုာ်ဆိကစၢ်ဒ်သိးကစၢ်ကဟဲလီၤဒီးပှၤ တခါဂ့ၤတခါဂ့ၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးကန့ၢ်ကသ့ဘၣ်မၤစၢၤန့ၣ်တက့ၢ်. ဆၢကတီၢ်ဒီးနၣ်ရံၣ်ညါအံၤ, ဒီးနၣ်ရံၣ်ဆၢကတီၢ်တၢ်အိၣ်သးလၢအလီၤတဲာ်ဒီးပှၤသ့ၣ်တဖၣ်ခဲလၢာ်န့ၣ် ပဒိးပၢဒိးအလီၢ်လၢကစၢ်အစုပူၤ, ပဃ့ထဲလၢနဖိပကစၢ်ယ့ၣ်ၡူးခရံာ်မူခိၣ် ပဃ့ဒီးပစံးဘျုးနၤလီၤ. ပသးဘိစီဆှံအီၤလၢမူခိၣ်ပၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ, ဒီးခရံာ်ကပၢပၢၤတၢ်လၢပသူၣ်ပသးဒီးဆှၢပဝဲသ့ၣ်တဖၣ်, ကဘၣ်ဆိၣ်ဂ့ၤအါထီၣ်လၢနၤ, ဒီးဒိၣ်တုာ်ခိၣ်ပှဲၤ လၢတၢ်လဲၤတၢ်ဒီးကစၢ်, ယွၤကဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢတီခိၣ်ရိၣ်မဲပှၤ, ဒီးတနံၤအံၤဆှၢပှၤလၢကစၢ်ကလုၢ်ကထါမ့ၢ်ဂ့ၤ, စံးထီၣ်ပတြၢၤ ဘါထုကဖၣ် မၤလၤကပီၤကစၢ်ယွၤကိးဒံနီၢ်ဂၤဒဲးအလိၤ, ယွၤအပှၤဂီၢ်မုၢ်လၢအိၣ်လၢကစၢ်အမဲာ်ညါလၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ပကလဲၤကိးဆူပဖု တၢ်စံးဘျုး